မ့ၢ်ဂီၤလၢဂ့ၤ ဟါလၢဂ့ၤ. လၢသးတဖျၢၣ်ဃီပူၤ Okay, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ. တနံၤညါအံၤန့ၣ် ယထံၣ်ဝဲဒၣ် သုသ့ၣ်ညါလီၤ ပှၤသုးက့ယဲၢ်မုၣ်ငီငါခံဂၤန့ၣ်နီၤ. အဃိန့ၣ် အဝဲတဲဒၣ်အိၣ်တခါ ဘၣ်ဃးလီၤဒ့မုၣ်ခဲန့စံတၢ်တဲန့ၣ် အဝဲဟု တမ့ၢ်ကထီဒါအီၤဒုးတမ့ၢ်ဘၣ် ကရှင်းပြဘၣ်အီၤ. ဘၣ်ဆၣ်သနာ်က့ hello ယၤအိၣ်ဆူၣ်အိၣ်ချ့ အဝဲဒၣ် ယဆိကမိၣ်မ့ၢ်ဘၣ်စ့ တရှင်းပြလၢလၢ အခီၣ်ထံးဒ်သိးဒီး ဘၣ်လဲၤထီၣ်ကၠိလၢလၢ KGA KGB လၢၤဘၣ်နီၤ. မ့ၢ်ဘၣ်ရှင်းပြယဲၢ်န့ၣ်ဒီး အဝဲကလဲၤသးဖးထီညါ ခဲကကဘံဘူဘၣ်အခိၣ်နူာ်တနၢ်ပၢၢ်ဝဲဒၣ်ဘၣ်. အဃိန့ၣ် ပကရှင်းပြအီၤထဲလၢ အဝဲဒၣ်တၢ်လၢအတဲဝဲဒၣ်သ့ၣ်တဖၣ်ဒီးတၢ်လၢအထီဒါဝဲသ့ၣ်တဖၣ်န့ၣ်လီၤမ့ၢ်နီၤ. သုကသ့ၣ်ညါလီၤနီၤ ပှၤသုးက့ယဲၢ်မုၣ်တဂၤအံၤဒီး အဝဲဒၣ် အဝဲကဟဲတဲဒၣ်တဟါညါအံၤန့ၣ် အခီပညီန့ၣ် အဝဲဃု attack ဝဲဒၣ် ဒ့မုၣ်ခဲန့စံ ဒီးတကးဒံးဘၣ်လၢအတၢ်စံးတၢ်ကတိၤအဖီခိၣ်န့ၣ် အဖျါလၢလၢ အအဲၣ်ဒိးထီဒါဝဲဒၣ် ကီၢ်သူလ့ၤအသုးမုၢ်ဒိၣ်အပဒိၣ်တၢ်ဖံးတၢ်မၤ ဒီးကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်မ့ၢ်နီၤ. တၢ်မၤသးလၢအတၢ်စံးတၢ်ကတိၤအဖီခိၣ်န့ၣ် အဖျါထီၣ်ဝဲပျီပျီရှဲရှဲလီၤ. တမံၤဂ့ၤတမံၤဂ့ၤန့ၣ် ပကကနၣ်အတၢ်တဲ တခါတခါဘၣ်စုာ်စုာ်ဘျီဒ်န့ၣ် ပကတဲနၢ်ပၢၢ်အီၤဒုးတမ့ၢ်ဘၣ်မ့ၢ်နီၤ. ဒ်သိးဒီးအဝဲပာ်ဖျါထီၣ်အတၢ်ထံၣ်သ့ ဒီးအဝဲဒၣ်အတၢ်တဲအဖီခိၣ်န့ၣ်ခီဒ်န့ၣ် အဝဲဒၣ်ပကက့ၤပာ်ဖျါထီၣ်ကဒါပတၢ်ထံၣ်လၢပနၢ်ပၢၢ်အသိးန့ၣ်လီၤမ့ၢ်နီၤ. ဒ့မုၣ်တဂၤအံၤအဝဲတဲဒၣ်မ့ၢ်နီၤ, ယကဟ့ၣ်ကဒုးကနၣ်သုနီၤ, ယကဟ့ၣ်ဒုးကနၣ်သုဘျီ ယကရှဲပၠးသုမ့ၢ်နီၤ. ဒ့မုၣ်ဝဲအံၤန့ၣ် အဝဲကတိၤတၢ်န့ၣ်မ့ၢ်နီၤ, အတလၢလံမ့ၢ်နီၤ, မ့ၢ်မ့ၢ်တဲဝဲပခိၣ်ပနၢ်သ့ၣ်တဖၣ်အံၤမ့ၢ် အတလၢလံမ့ၢ်နီၤ, တလၢအခုးလံမ့ၢ်နီၤ. အဃိန့ၣ် ယကဟ့ၣ်ဒုးကနၣ်သးလၢအဝဲတဲဒၣ်မ့ၢ် သုကနၣ်စၢ်ဘၣ်မ့ၢ်နီၤ. ဒ်န့ၣ် ယတမၤလၢ live ဘၣ်အဃိသတးန့ၣ် ယတၢ်ကတိၤန့ၣ် အဃိသတးလီၤနီၤ. KNU ခိၣ်နၢ်လၢမ့ၢ်ကရၢမိၢ်ပှၢ်သ့ၣ်တဖၣ်အံၤန့ၣ် အဝဲသ့ၣ်မၤကမျၢၢ် အမ့ၢ်တဲဝဲလၢအသ့ၣ်တၢ်လဲၤကျဲလၢ federal democracy ဘၣ်ဆၣ်သနာ်က့သ့ၣ်န့ၣ် အဝဲသ့ၣ်တၢ်ခါထီၣ်ခီၣ်န့ၣ် မ့ၢ်ဝဲဒၣ် နန့ၢ်ဘၣ်ပယီၤသုးမုၢ်စရိန့ၣ်မ့ၢ်နီၤ. ခဲကနံၣ်အံၤ အဝဲသ့ၣ်မ့ၢ်လဲၤဝဲဒၣ်လၢ ကီၢ်ပယီၤကီၢ်စၢဖှိၣ်လၢမ့ၢ်ဝဲ federal Burma လၢမ့ၢ်ဝဲ federal democracy န့ၣ်မ့ၢ်နီၤ, အဝဲသ့ၣ်န့ၣ် အကီၢ်ခိၣ်န့ၣ်မ့ၢ်မ့ၢ်အီၤလဲၣ်နီၤ, အကီၢ်ခိၣ်န့ၣ်မ့ၢ်မ့ၢ်အီၤလဲၣ်အဃိသတး အဝဲသုကနၣ်စၢ်ဘၣ်မ့ၢ်နီၤ, ဒ့မုၣ်တဂၤအံၤတဲဒၣ်မ့ၢ်နီၤ, ပှၤကညီလၢအအိၣ်လၢ KNU အတၢ်ပၢဖီလာ်သ့ၣ်တဖၣ်မ့ၢ်နီၤ, အဝဲတဲဝဲဒၣ်ပခိၣ်ပနၢ်သ့ၣ်တဖၣ်န့ၣ် အမၤတၢ်ပၢတၢ်နီၤ, ပၢတၢ်န့ၣ် အၢန့ၣ်မ့ၢ်ဒ် မ့ၢ်အီၤလဲၣ်မ့ၢ်နီၤ, အဝဲ ဒီးမ့ၢ်လီၤ ပၢတၢ်အနးန့ၢ်ဘၣ်ဒ်မ့ၢ်အီၤလဲၣ်, အဘၣ်မတၤဒုးအဃိသတးလဲၣ်, နခိၣ်နနၢ်သ့ၣ်တဖၣ်န့ၣ် အခးမ့ၢ်အီၤလဲၣ်, တဲလၢမ့ၢ်အီၤလဲၣ်ပၢဆူၣ်ပၢစိးတၢ်, တဲလၢမ့ၢ်အီၤလဲၣ်မၤနၢၤထံဖိကီၢ်ဖိကမျၢၢ်, တဲလၢမ့ၢ်အီၤလဲၣ်တဟ့ၣ်ထံဖိကီၢ်ဖိတၢ်ခွဲးတၢ်ယာ်ဘၣ်. ခိၣ်နၢ်လၢထံလီၢ်ကီၢ်ပူၤ လီၤဆီဒၣ်တၢ် ပကတဲဖဲသုးက့ယဲၢ်န့ၣ်လီၤ. ပတတဲလၢသုးက့ဃၣ်ဃၢၤဘၣ်. တၢ်ဖဲလၢနသုးက့ယဲၢ်အပူၤမး နယီၢ်တဝးဘၣ်အဃိသတးန့ၣ် ပမ့ၢ်တဲလၢသုးက့ဃၣ်ဃၢၤနာ်က့ တမ့ၢ်နကနၢ်ပၢၢ်ဘၣ်. အဃိန့ၣ်ဒီး နမ့ၢ်ကဘၣ်က့ၤကွၢ်ကဒါဖဲသုးက့ယဲၢ်အပူၤန့ၣ် နက့ၤကွၢ်စါ ကမျၢၢ်ထံဖိကီၢ်ဖိအါထီၣ်ကိာ်ပူၤလၢကတဲတၢ်မ့ၢ်တၢ်တီလၢကစၢ်တၢ်ဘၣ်သးဘှၣ် မ့ၢ်အီၤလဲၣ်နာ်က့ ပှၤကညီလၢထီဒါအီၤန့ၣ် အိၣ်လၢဟီၣ်ကဝီၤဖဲန့ၣ်ဘှၣ် PDF ဟဲကဲထီၣ်အသးခီဖျိလၢတၢ်ဂ့ၢ်မနုၤလဲၣ်. ခီဖျိလၢမ့ၢ်အီၤလဲၣ်ပၢဆူၣ်ပၢစိးတၢ်အဃိသတးန့ၣ် ကမျၢၢ်ထံဖိကီၢ်ဖိအါဂၤ ကပာ်ဖျါထီၣ်အတၢ်ထံၣ်န့ၣ် တသ့တဘၣ်ဘၣ်. အဃိန့ၣ် ကမျၢၢ်ဘၣ်ထီဒါအီၤဒီး ဘၣ်ဖီၣ်ထီၣ်ဝဲဒၣ်စုကဝဲၤ ဒ်သိးဒီးကညီဒီတကလုာ်စၢဖှိၣ်ကရၢစ့ၢ်ကီးလီၤ. ကမျၢၢ်ထံဖိကီၢ်ဖိ ကထီဒါအဝဲသ့ၣ်မ့ၢ်ဂ့ၤ, အဝဲသ့ၣ်မၤတၢ်ဘၣ်တခါဂ့ၤ တဘၣ်ဘၣ်တခါဂ့ၤ, ကမျၢၢ်ကပာ်ဖျါထီၣ်အတၢ်ထံၣ်န့ၣ် လီဝးတဟ့ၣ်ဝဲဒၣ်ဘၣ်. အဃိသတးန့ၣ် မ့ၢ်အီၤလဲၣ်ဒီးကညီဒီတကလုာ်စၢဖှိၣ်ကရၢ အတၢ်ပၢတၢ်ပြးန့ၣ် အတမ့ၢ်တၢ်လီၤဆီလိာ်သးဘၣ်. ခံထံၣ်တထံၣ် တၢ်လၢနကလဲၤလၢကီၢ်ပယီၤကီၢ်စၢဖှိၣ်န့ၣ် နကီၢ်ခိၣ်မ့တမ့ၢ်မ့ၢ်အီၤလဲၣ်ဘၣ်န့ၣ် နကီၢ်ခိၣ်န့ၣ်ကမ့ၢ်ပယီၤလီၤ. အဝဲန့ၣ် တၢ်မ့ၢ်တၢ်တီလီၤ. ခဲခဲခီဖျိလၢမ့ၢ်အီၤလဲၣ်ကဲကီၢ်ခိၣ်အဃိသတးန့ၣ် သုတဲလၢသုကလဲၤလၢကီၢ်ပယီၤကီၢ်စၢဖှိၣ်တမ့ၢ်ဧါ. တၢ်အီၣ်ဃုာ်အီဃုာ်န့ၣ် မတၤတဂၤလၢကဘၣ်ကဲကီၢ်ခိၣ်လဲၣ် သုဆိကမိၣ်န့ၣ် ပှၤကယွ့ထီၣ်န့ၢ်သုပဒိၣ်ကွဲၤထူဝ့လၢကီၢ်ခိၣ်လၢကီၢ်ပယီၤဒီတဘ့ၣ်ကပၢတၢ်န့ၣ် နသုခိၣ်နၢ်လၢ KNU တၢ်ကရၢကရိအပူၤန့ၣ် လၢကလဲၤပၢတၢ်လၢကီၢ်ပယီၤဒီတဘ့ၣ်အပူၤ လၢကဘၣ်တၢ်ဃုယိအလၢသးမဒါန့ၣ် အပတီၢ်တတုၤထီၣ်ထီၣ်ဘၣ်နီတဂၤဘၣ်. အဃိန့ၣ်ဒီး နကလဲၤလၢကီၢ်ပယီၤကီၢ်စၢဖှိၣ်န့ၣ် နကီၢ်ခိၣ်န့ၣ် မ့တမ့ၢ်မ့ၢ်အီၤလဲၣ်တဂၤအံၤဘၣ်နာ်က့ ဆၢကတီၢ်ခဲအံၤနလဲၤလၢကီၢ်ပယီၤကီၢ်စၢဖှိၣ် ကီၢ်ခိၣ်ကခဲမ့ၢ်အီၤလဲၣ်ဒီး နကီၢ်ခိၣ်န့ၣ်မ့ၢ်အီၤလဲၣ်လီၤ. မ့ၢ်အီၤလဲၣ်မ့ၢ်သးပှၢ်မ့ၢ်သံ, သုမုၢ်တနံၤသုကလဲၤလၢကီၢ်ပယီၤကီၢ်ဆၢဖှိၣ်လီၤ. မ့ၢ်ဧါ, တၢ်အီၣ်ဃုာ်အီၣ်ဃုာ်လီၤ. သုကီၢ်ခိၣ်န့ၣ်ကမ့ၢ်ပယီၤလီၤ. အတဲအါနၤလဲၤကမၣ်ဖဲလဲၣ်. အဘၣ်လဲၣ်, နခိၣ်နနၢ်န့ၣ် တသူၣ်ထီၣ်ထံသူၣ်ထီၣ်ကီၢ်ဘၣ်. အဃိန့ၣ် ကဲထီၣ်ကီၢ်ပယီၤကီၢ်ခိၣ်တန့ၢ်ဘၣ်. နကလဲၤလၢကီၢ်ပယီၤကီၢ်ဆၢဖှိၣ်, နကလဲၤလၢကီၢ်ဆၢဖှိၣ်ကီၢ်ဒီတဘ့ၣ်ကီၢ်ဆၢဖှိၣ်န့ၣ်, နကဘၣ်လဲၤပာ်ဖှိၣ်အသးလၢပယီၤလီၤ. ဝံၤန့ၣ်ပှၤကမၤဒၣ်ရွေးကောက်ပွဲလီၤ. သုက့ၤဆိကမိၣ်ကဒါ, သုလဲၤမၤရွေးကောက်ပွဲလၢပယီၤကီၢ်ပယီၤဒီတဘ့ၣ်န့ၣ်, ပှၤကညီန့ၣ် ပှၤကယဒိးရွေးအီၤ, ပှၤကရွေးထီၣ်လၢကီၢ်ခိၣ်လၢကီၢ်ပယီၤအပူၤလီၤ. အဆင့်အတန်းတုၤတဂၤက့ၤဧါ, အပတီၢ်တုၤတဂၤက့ၤဧါ. အတဲန့ၣ်တကမၣ်နီတတိၢ်ဘၣ်, အဘၣ်ကီၢ်တိၢ်ဒံးဘၣ်. နကလဲၤလၢကီၢ်ပယီၤကီၢ်ဆၢဖှိၣ်, နကလဲၤမၤတၢ်အီၣ်ဃုာ်အီၣ်ဃုာ်, နကီၢ်ခိၣ်န့ၣ်မ့ၢ်မ့ၢ်အီၤလဲၣ်, အလဲၤကမၣ်ပလီၢ်. နကီၢ်ဆၢကီၢ်တဘ့ၣ်န့ၣ် ကီၢ်ဆၢဖှိၣ်အိၣ်ခံဘ့ၣ်သ့ဧါ, တသ့. ကီၢ်တဘ့ၣ်န့ၣ် ကီၢ်ဆၢဖှိၣ်ကဘၣ်အိၣ်တဘ့ၣ်လီၤဒီး, အဃိန့ၣ် နကီၢ်ခိၣ်န့ၣ်မတၤတဂၤလီၤ, မ့ၢ်အီၤလဲၣ်. တဲတၢ်ဂ့ၢ်တဘိအံၤနီၤ, သုမ့ၢ်အဲၣ်ဒိးသ့ၣ်ညါန့ၣ် လဲၤကနၣ်ဝဲဒၣ်လၢ လဲၤကွၢ်လၢအကိာ်ပူၤမ့ၢ်နီၤ. ဘျီဒ်န့ၣ် ပခိၣ်ပနၢ်လၢ သုးက့ယဲၢ်ပူၤမ့ၢ် အဝဲတဲတၢ်ဂ့ၢ်တဘိအံၤန့ၣ် ဘၣ်ဃးလၢပခိၣ်ပနၢ်လၢသုးက့ယဲၢ်ပူၤမ့ၢ်နီၤ. အတဲဝဲဒၣ်လၢပခိၣ်ပနၢ်လၢသုးက့ယဲၢ်ပူၤသ့ၣ်တဖၣ်န့ၣ် တဲဝဲဒၣ် အပၢဆူၣ်ပၢစိးတၢ်ဘၣ်ဃးဝဲဒၣ်လၢ အဝဲဒၣ်အဒံးကးတခါန့ၣ်မ့ၢ်နီၤ. နခိၣ်နနၢ်လၢသုးက့ယဲၢ်အပူၤ ပၢဆူၣ်ပၢစိးတၢ်ဘၣ်ဃးဒီးအဒံးကး, ပှၤကညီလၢဒိအဒံးကးတဂၤလၢ်လၢ်န့ၣ် ဘၣ်လဲၤထံၣ်လိာ်သးလၢကီၢ်ရ့ၣ်ဒီးကီၢ်ဆၣ်, နမ့ၢ်တနာ်ယၤဘၣ်န့ၣ် နလဲၤသံကွၢ်နကီၢ်ရ့ၣ်ခိၣ်န့ၣ်, အကိးထံၣ်ပှၤကညီပှဲၤဂၤလံလဲၣ်လၢကီၢ်ဆၣ်န့ၣ်, ဒီးအသ့ပှၤတၢ်ဂီၤပှဲၤဂၤလံလဲၣ်. ဝံၤန့ၣ် မၢပှၤစဲထိန့ၢ်ဆူၣ်အမံၤ လၢကီၢ်ရ့ၣ်ကီၢ်ဆၣ်လၢမၢပှၤအၢၣ်လီၤပှၤတၢ်ကမၣ်လၢ ပှၤမၤဟးဂီၤတၢ်သိၣ်တၢ်သီပှဲၤဂၤလံလဲၣ်. နလဲၤသံကွၢ်နကီၢ်ရ့ၣ်ခိၣ်န့ၣ် အတၢ်ဂ့ၢ်တၢ်ကျိၤကဘၣ်အိၣ်ကိးခါဒဲးလီၤ. အဝဲပဟဲဒိးန့ၢ်ပှၤန့ၣ် တဲဒၣ် ပပျံၤဘၣ်ဝဲပခိၣ်ပနၢ်သ့ၣ်တဖၣ်န့ၣ်ဒီးပဒိလီၤတဲဝဲဒၣ်နီၤ. ယကနဲၣ်ပၠးသုကၠီလၢအတဲဒၣ်တုၤလၢခီၣ်ထံးအဒု ယနဲၣ်ပၠးသုဘၣ်မ့ၢ်နီၤ. သုမ့ၢ်အဲၣ်ဒိး မ့မ့ၢ်လၢသုကအဒံးခိၣ်ခီဒုန့ၣ် မ့ၢ်သုလဲၤမၤဆူၣ်သုလဲၤမၤကၠီၤဒု ပတသ့ၣ်ညါဘၣ်. ဘၣ်ဆၣ်သနာ်က့ သုတဲဝဲဒၣ်လၢပှၤကညီလၢအိၣ်လၢသုးက့ယဲၢ်ပူၤကိးဂၤဒဲး ကဘၣ်ဒိဝဲဒၣ် တၢ်ဟၢဝဲဒၣ် KNU တၢ်ဂီၤခိၣ်လီၤန့ၣ် အဝဲန့ၣ်တၢ်ကလုၢ်လီၤ. နမ့ၢ်တနာ်ယၤဘၣ်န့ၣ် က့ၤစးကဒါနကီၢ်ရ့ၣ်ခိၣ်န့ၣ်, နက့ၤစးကဒါနကရူၢ်ခိၣ်သဝီတဖျၢၣ်ဘၣ်တဖျၢၣ်န့ၣ်, တၢ်လၢပကထီဒါပှၤကညီတခါဂ့ၤတခါဂ့ၤန့ၣ်, တၢ်ဂ့ၢ်တခါန့ၣ် ပကထီဒါလီၤန့ၣ် ပကဘၣ်ဃုသ့ၣ်ညါဆိလၢ ပအိၣ်တက့မ့ၢ်ဝံၤမး, လဲၤထီဒါပှၤတဂၤန့ၣ် လၢအတဲဒၣ်အဖီခိၣ် သ့ၣ်ညါဟီဒ်န့ၣ် နလဲၤကွၢ်, သုလဲၤကွၢ်ကနၣ်ဒၣ်ကိးပူၤန့ၣ်နီၤ. ဘျီန့ၣ် သုကနၢ်ဟူဘၣ်ဖဲန့ၣ်နီၤ. ဘၣ်မနုၤအဃိလဲၣ်နီၤ, တဲဝဲဒၣ်လၢပခိၣ်ပနၢ်သ့ၣ်တဖၣ်န့ၣ် အမၢဆူၣ်ပှၤလီၤမ့ၢ်နီၤ, ပဒိဝဲဒၣ်ပခိၣ်ဂီၤတခါန့ၣ်န့ၣ် အမၢဆူၣ်ပှၤလီၤနီၤ. အဝဲတဲဒၣ်န့ၣ်မ့ၢ်နီၤ, မ့ၢ်တဂၤဆှၢနီၣ်တၢ်ကစီၣ်လၢပခိၣ် ဘၣ်သ့ၣ်သ့ၣ်ဒုး နနၤဒုးပှၤတမၢဆူၣ်နၤဘၣ်, ပှၤဂၤဒုးပှၤကမၢဆူၣ်သ့ ဆူၣ်ပှၤလဲၣ်မ့ၢ်နီၤ, ယအဲၣ်ဒိးသ့ၣ်ညါမ့ၢ်နီၤ. ဘၣ်ဆၣ်သနာ်က့န့ၣ်နီၤ, ပဝဲပအိၣ်လၢထံလီၢ်ကီၢ်ပူၤ ပအိၣ်လၢသုးက့ယဲၢ်ပူၤမ့ၢ်နီၤ, မ့ၢ်တဲဒၣ်ကတိၤလၢပအိၣ်သုးက့ယဲၢ်ပူၤ အဝဲတဲဆါဝဲဒၣ်ပခိၣ်ပနၢ်လၢသုးက့ယဲၢ်တကပၤမ့ၢ်, ဘၣ်ဃးဝဲဒၣ်လၢ ခိၣ်ဂီၤတခါအံၤန့ၣ် အဒံးကးတခါအံၤန့ၣ်နီၤ, တဲဝဲဒၣ်လၢ အမၢဆူၣ်ပှၤအဃိန့ၣ် ပဒိနီၤ, တမ့ၢ်ဘၣ်, ပဝဲပအိၣ်ဘၣ်လၢတၢ်လီၢ်လၢ ပအိၣ်တကပၤအံၤဒုး ပခိၣ်ပနၢ်သ့ၣ်တဖၣ်အံၤ တမၢဆူၣ်ပှၤဘၣ်မ့ၢ်နီၤ, တမၢဆူၣ်ပှၤဘၣ်, ဟ့ၣ်လီၤဝဲဒၣ်တၢ်ကစီၣ်လၢ ပကဒိခိၣ်ဂီၤ, တဲပှၤ, တဲပၠးပှၤဒ်န့ၣ်ဒ်န့ၣ်အဃိန့ၣ် ပဝဲသ့ၣ်တဖၣ်န့ၣ် ပသူၣ်ခုသးခုမးမ့ၢ်နီၤ, ပနၢ်ဟူဘၣ်တၢ်ကစီၣ်သ့ၣ်တဖၣ် ပသူၣ်ခုသးခုမး, မ့ၢ်ကြၢးစဲဃဲလၢပကဘၣ်ဒိလီၤ. မ့မ့ၢ်လၢ တဘျီဒ်န့ၣ် တဲဝဲဒၣ်လၢပခိၣ်ပနၢ်လၢ အတၢ်ပှၤကလဲၤဒိဝဲဒၣ်လၢ အဒံးကးခိၣ်ဂီၤလၢ အဝဲဒၣ် KTLA အခိၣ်ဂီၤတခါန့ၣ်မ့ၢ်နီၤ, အတဲဝဲဒၣ်န့ၣ် ပခိၣ်ပနၢ်သ့ၣ်တဖၣ်န့ၣ် တဲဒၣ် ဃုလူၤဖီၣ်ဝဲဒၣ်မ့ၢ်နီၤ, ဒီးအဃုလူၤဖီၣ်ဝဲဒၣ်ဒီး, ဒီးအဃုလူၤဖီၣ်ဝဲဒၣ်ဒီး, နဘၣ်သးသ့ၣ်ညါတၢ်ဂ့ၢ်ဧါ, ဃုလူၤဖီၣ်ဝဲဒၣ်တဃုလူၤဖီၣ်ဝဲဒၣ်ဘၣ်န့ၣ်, ဃုသ့ၣ်ညါမး, နတဲနအိၣ်လၢသုးက့ယဲၢ်ဒီး, သုးက့ယဲၢ်တၢ်ဂ့ၢ်တၢ်ကျိၤမး, တၢ်ဂ့ၢ်ဆံးဆံးဖိတခါမး, ဖျါအီၤလၢလဲပူၤတဘၣ်ဘၣ်န့ၣ်, လၢာ်လံၤလၢာ်လဲၢ်, ဘၣ်စဲထိမံၤ တၢ်ကဲန့ၣ်မး နဃုသ့ၣ်ညါမ့ၢ်တဘၣ်ဘၣ်န့ၣ် နဟဲထိၣ်သတြီၤသးလၢပှၤကီၢ်ချၢတဂ့ၤ. အဝဲန့ၣ်ပှၤကီၢ်ချၢသ့ၣ်ညါတၢ်အါန့ၢ်နၤလံ. ဘျီဒ်န့ၣ် အဝဲဒၣ်ဖီၣ်ဝဲဘျီဒုန့ၣ် သးဝဲသ့ၣ်န့ၣ် သးကတဲစၢၤသုဒ်အံၤလီၤ တဲဒၣ် ပှၤမ့ၢ်လူၤဖီၣ်သုန့ၣ်နီၤ ပှၤမ့ၢ်မၤသံသုန့ၣ် သုခိၣ်သုနၢ်မ့ၢ်မၤသံသုန့ၣ် တဲဒၣ်သုသံန့ၣ်ဂ့ၤဒိၣ်န့ၢ်မ့ၢ်န့ၣ် သုးဖိသံၣ်ဖိလၢအသံလၢတၢ်ဒုးပျီဒံးတဲဝဲ အမ့ၢ် အဘၣ်မတၤဒ်အဃိသတးလဲၣ်, နဒိကီၢ်သူလ့ၤတၢ်ဂီၤခိၣ်, ဒီးနကိးအသးလၢပှၤကညီ, နဒိပှၤကညီတၢ်ဂီၤခိၣ်လီၤ. နခိၣ်နနၢ်မ့ၢ်က့ၤမၤသံကဒါနၤန့ၣ် အဂ့ၤန့ၢ်ဘၣ်န့ၣ်လၢနကလဲၤသံလၢ ကီၢ်ပယီၤကီၢ်ဆၢဖှိၣ်ဒ်သိးဒီးပှၤသုးဖိသ့ၣ်တဖၣ် အကလီကလီန့ၣ် အတဲအါနၤတကမၣ်ဘၣ်. လၢနနၢ်ခီ အနကနၣ်နၤကမၣ်ဘၣ်လဲၣ် နတနၢ်ပၢၢ်တၢ်ဘၣ်. ခဲခဲအံၤပှၤသုးဖိလၢအသံလၢတၢ်မဲာ်ညါန့ၣ် လၢထံကီၢ်ဒီးပှၤကလုာ်အဂီၢ်သုတဲ, တမ့ၢ်ဘၣ်. သံလၢမၢ်စူၣ်ကၠံအဂီၢ်, သံလၢပယီၤကဒဲကဒဲအ့ၣ်လိာ်သးအဂီၢ်. အဃိန့ၣ် နကကိးသးလၢကီၢ်သူလ့ၤ, နကကိးသးလၢပှၤကညီဖိ, ပှၤဘၣ်သးဖီၣ်နၤ, ပှၤနခိၣ်နနၢ်ကစၢ်ကမၤသံနၤ, ဒီးသံလီၤခီ နသံန့ၣ် ကိးညါဘၣ်န့ၣ် ကကဲကုၢ်ဒံး. သုကနၣ်စးဝါအတၢ်ကတိၤအံၤန့ၣ်နီၤ, ထးဆူၣ်ညါမ့ၢ်နီၤ, တဲသးတတဲ တၢ်ကတိၤလၢနဂီၢ်မ့ၢ်ဆူၣ်နာ်က့န့ၣ် အဘၣ်အဃိအဆူၣ်ဘၣ်နၤခီလီၤ. တမ့ၢ်လၢကမၣ်အဃိအဆူၣ်တမ့ၢ်ဘၣ်. အဘၣ်ခိၣ်ထံအဃိအဆူၣ်. အဃိန့ၣ် နတဲတၢ်မ့ၢ်တၢ်တီန့ၣ် ပှၤကနၣ်တမုာ်ဘၣ်. ဆါတၢ်ဘၣ်, သးတတဲဆါတၢ်ဘၣ်, သးတတဲဆါပှၤကညီနီတဂၤဘၣ်. တၢ်ကတိၤဝဲအံၤန့ၣ် နဆိကမိၣ်စးဝါ ပှၤတတဲဆါတၢ်ဘၣ်တမ့ၢ်အီၤ. တၢ်လၢပှၤတဲဆါတၢ်လၢပှၤတဲတၢ်မ့ၢ်တၢ်တီန့ၣ် အကွၢ်ထံလၢသိ. ဘၣ်ဒ်န့ၣ် ပှၤကညီလၢအကနၣ်တၢ်လၢ အသ့ၣ်ညါတၢ်အနၢ်ပၢၢ်တၢ်န့ၣ် အကနၣ်ဝဲဒၣ်န့ၣ် တၢ်ဝဲအံၤတၢ်တဲဆၢဧါ, တၢ်တဲဆါဧါ, တၢ်ဝဲအံၤတၢ်မ့ၢ်တၢ်တီန့ၣ် အတယာ်ဝဲဘၣ်. ခီဖျိလၢနတနၢ်ပၢၢ်တၢ်ဘၣ်အဃိန့ၣ် နဟံးန့ၢ်လၢဆါ, တဲဆါတၢ်န့ၣ် နကတူၢ်ဘၣ်လၢအဆါလီၤယၤ. အဝဲန့ၣ်အမူတံၤအီၣ်သးလၢနတၢ်တူၢ်ဘၣ်အဖီခိၣ်လီၤ. အတမူတံၤအီၣ်သးလၢအဝဲတဲတၢ်အဖီခိၣ်ဘၣ်. သနာ်က့န့ၣ် တဘၣ်နီတမံၤဘၣ်, ယတဲဒၣ်န့ၣ်နီၤ, နကနၣ်မ့ၢ်တမုာ်ဘၣ်ဟီဒီးဝံၤလီၤ. နဲနာ်က့န့ၣ် နတဲဒၣ်အီၤ, ယကနၣ်မ့ၢ်တမုာ်ဘၣ်ဒီးဝံၤလီၤ. အဝဲဒၣ် ဒီးပှၤတဲဒၣ်နကနၣ်မ့ၢ်တမုာ်ဘၣ်ဝံၤလီၤ. နနာ်က့နတဲဒၣ်မ့ၢ်မုာ်မး နဟဲတဲမးမတၤဒုလီၤ. အဖျါလၢနတခဲတၢ်ဘၣ်မး. နတခဲဘၣ်ဒီး ပှၤတဲနကနၣ်မ့ၢ်တမုာ်ဒီးဝံၤလီၤ. ပှၤတဲနာ်က့နကနၣ်မ့ၢ်တမုာ်ဘၣ်ဝံၤလီၤ. ဝဲပှၤမ့ၢ်အဝဲဒၣ် နမ့ၢ်တဲနာ်က့မ့ၢ်ကနၣ် အမ့ၢ်ဝံၤလံဒီးန့ၣ် နမ့ၢ်တဘၣ်လိၣ်ဟဲအိးထီၣ်နထးခိၣ်ဒီး နတဲဒၣ်နလဲၤတုၤဖဲလဲၣ်နသ့ၣ်ညါ. Be smarter, okay? လၢယကတဲတၢ် ကနၣ်ဝဲတမုာ်မုာ်ဘၣ်ဒီးဝံၤလီၤနီၤ. အဝဲဒၣ်ပတၢ်သ့ၣ်ညါ ပတၢ်ကတိၤ ပတၢ်ပာ်သးန့ၣ် တဂၤဒီးတဂၤန့ၣ်တဒ်သိး တၢ်ဝဲန့ၣ်လီၤ. ပှၤကညီတဂၤအတၢ်သ့ၣ်ညါ အတၢ်ပာ်သးတဂၤတဂၤန့ၣ် တဒ်သိးဘၣ် နသ့ၣ်ညါမး. အဝဲအဃိသတးန့ၣ် နဲနၤလၢဒ့မုၣ်ခဲန့ၣ်စံးန့ၣ် တဒ်သိးတၢ် အီၤဒ်န့ၣ် အဝဲထံၣ်တၢ်တခါ အထံၣ်အလၢယပှၤကလုာ်မ့ၢ်လဲၤလၢထံသဘျ့ကီၢ်သဘျ့န့ၣ် အကဂ့ၤ. အဝဲဒၣ်န့ၣ် နသုအီၤဒုးသုမ့ၢ်အိၣ်သးလဲၤကဲပယီၤကုၢ်အီၤဒုးန့ၣ် အကဂ့ၤ. အဃိန့ၣ် ပှၤကညီတဂၤတဂၤတၢ်ထံၣ်တဒ်သိးဘၣ်. လၢနကဘၣ်ဟဲထီဒါအီၤလီၢ်တအိၣ်ဘၣ်. ယအဲၣ်ဒိးတဲပၠးသုဒ်အံၤ, ဘျီဒုးန့ၣ် တဲဝဲဒၣ်လၢ ပခိၣ်ပနၢ်န့ၣ် အတၢ်မ့ၢ်ဖီၣ်သုန့ၣ်နီၤ, အတၢ်မ့ၢ်မၤသံသုန့ၣ် သုသံန့ၣ် ကဂ့ၤန့ၢ်န့ၣ်မ့ၢ်ဒံး ပှၤလဲၤဒုးလၢတၢ်ဒုးပျီပူၤဒံး တဲဝဲဒၣ်နီၤ. တၢ်လၢလၢခံယကတဲနၤ, တၢ်လၢတၢ်တဲတဖျၢၣ်န့ၣ် ပှၤတတဲဝဲခံဝီဘၣ်. တၢ်တဲမ့ၢ်တအိၣ်ဘၣ်န့ၣ် ပ့ၤဝဲ ဖဲမုၢ်ကနတဲဝံၤလံ, နအဝဲဒၣ်နခိၣ်နၢ်မ့ၢ်မၤသံသုန့ၣ် အဝဲဒၣ်နဂ့ၤန့ၢ်မးန့ၣ် လၢသုလၢတၢ်ဒုးပျီ, နကတဲပှဲၤဘျီလဲၣ်. လၢခံန့ၣ် တၢ်တဲနမ့ၢ်ဘၣ်သးတဲန့ၣ်မး, နဝၤ, ကွဲးလီၤနီၢ်ဂၤလၢနလံာ်ပူၤန့ၣ်, နတလိၣ်ဆိကမိၣ်ဘၣ်. သုလုၢ်သုပှ့ၤန့ၣ် ကအိၣ်ဒိၣ်န့ၢ်မ့ၢ်န့ၣ် ပှၤလဲၤဒုးလၢတၢ်ဒုးပျီပူၤဒံး ပခိၣ်ပနၢ်သ့ၣ်တဖၣ်န့ၣ် အဝဲန့ၣ် အပၢထံ အရဲၣ်ကျဲၤတၢ်ခဲခဲန့ၣ်အံၤန့ၣ်မး တမ့ၢ်ဒၣ်လၢ အလိၣ်ဘၣ် တမ့ၢ်ဒၣ်လၢအကြၢးဘၣ်တဲဒၣ်. မ့ၢ်ဒီး နလဲၤဒုးပၢ နဒုး နကလဲၤလၢကီၢ်ပယီၤကီၢ်ဆၢဖိဒီး နလဲၤခးနကီၢ်မိၢ်ပှၢ်ဘၣ်လီၤ. တၢ်န့ၣ်အဘၣ်အီၤ ဟါ, အတလိၣ်ဘၣ်မုၢ်, အတဘၣ်ဘၣ်မုၢ်, အတဲအလဲၤကမၣ်ဘျီ. တၢ်လၢနကလဲၤတၢ်မၤအီၣ်ဃုာ်အီဃုာ် တၢ်လၢ federal န့ၣ် ကီၢ်ဆၢဖိ, နကလဲၤဃုာ်အီၣ်ဃုာ်ဒီး နလဲၤခးလၢနကီၢ်မိၢ်ပှၢ်, နလဲၤအီၣ်ဃုာ်အီဃုာ်လၢပှၤညီကန့ၢ်ဧါ. အဝဲဒၣ်ခဲန့ၣ်စံတဲဒၣ်အကမၣ်ပလီၢ်, တၢ်လၢပကထီဒါတၢ်တခါန့ၣ် ပှၤတဂၤန့ၣ် အကမၣ်ဖဲန့ၣ် အကမၣ်ဝဲန့ၣ် ပကဘၣ်ဟံးန့ၢ်ဝဲဒၣ်အ point, တၢ်ဝဲန့ၣ်လီၤ တၢ်ဝဲန့ၣ်လီၤ. ပှၤတမၢသုဟးအူယူၤအီခၣ်လၢ တပိာ်ကျံတပိာ်ကျိၤဘၣ်, တၢ်နၢ်ပၢၢ်တအိၣ်ဘၣ်. အအံၤတၢ်ဂ့ၢ်တၢ်ကျိၤသ့ၣ်တဖၣ်ဘၣ်ဃးလၢ federal independent, ပမ့ၢ်ဘၣ်က့ၤရှင်းပြကဒါသုယၤ, ပဘၣ်က့ၤစးထီၣ်ကဒါလၢလံာ်အိၣ်အခီၣ်ထံးန့ၣ် တၢ်ဆၢကတီၢ်တအိၣ်ဘၣ်. မ့ၢ်တကျၢၤဘၣ်န့ၣ်အိၣ်ဃဲ ပကကဲလီၤမ့ၢ်အီၤလဲၣ်အပှၤလီၤ, ပမၤလၢပကကဲမ့ၢ်အီၤလဲၣ်အဂီၢ်လီၤ. မ့ၢ်ဒီး, မ့ၢ်နသုမၤန့ၣ် သုကဖျါအဝဲဒၣ်, သုတမၤလၢမ့ၢ်အီၤလဲၣ်အပျဲၢ်ဘၣ်နာ်က့န့ၣ် သုမၤတၢ်န့ၣ် လၢသုမၤလၢပယီၤအပျဲၢ်အဂီၢ် ခဲကဲသုထီဒါမ့ၢ်အီၤလဲၣ်, ဘၣ်ဆၣ်သနာ်က့သုခးန့ၢ်ပယီၤတၢ်, နၢ်ပၢၢ်ဧါ. ခးတၢ်လံဒီး, ခးလၢထံသဘျ့ကီၢ်သဘျ့မး, နလဲၤခးန့ၢ်လၢပယီၤတၢ်သဘျ့, တၢ်န့ၣ်နကဲပယီၤကုၢ်ယၤ. အအံၤနယတဲဒၣ်နတနၢ်ပၢၢ်ဘၣ်, နကဟဲက့ၤ reply ကဒါဆၣ်ကျးဒၣ်လီၤ. သ့ၣ်တဖၣ်လၢသုးက့ယဲၢ်သ့ၣ်တဖၣ်န့ၣ် အတၢ်ပၢတၢ်န့ၣ် အတၢ်နာ်န့ၣ်မ့ၢ်န့ၣ် ပယီၤမ့ၢ်အီၤလဲၣ်အပၢတၢ်ဒ်အံၤတဝဲဒၣ်. အမ့ၢ်ဒၣ်, ကဲခိၣ်နၢ်မၤအီၣ်စံးဘှါယဲန့ၣ် ကမျၢၢ်မၤအီၣ်တန့ၢ်ဘၣ်. ကမျၢၢ်မၤအီၣ်တၢ်လဲၤသ့ဝံၤလၢပျီ, ဝံၤန့ၣ်ဃ့တၢ်ခိၣ်တၢ်သွဲကဲသိးဒီးလၢပှၤအိၣ်ဒီးပှၤထံပှၤကီၢ်, ဟံးန့ၢ်ကမျၢၢ်ထံဖိကီၢ်ဖိတၢ်ဘံၣ်တၢ်ဘၢတန့ၢ်နီတမံၤ. တၢ်န့ၣ် အဝဲဒၣ် အာဏာရှင် တနၢ်ပၢၢ်ယံၤဘၣ် အာဏာရှင်ဒီးန့ၣ်, နတဲအီၤလၢ dictatorship တနၢ်ပၢၢ်ဒီးယံၤဘၣ်. ဘၣ်တဲယဲလဲၣ်. တၢ်န့ၣ်မီၤစိရိၤတၢ်ပၢတၢ်ပြး, ခဲကဲသုတဲလၢသုဒုးလီၤပှီၢ်မီၤစိရိၤ, သုခိၣ်သုနၢ်ကဲမီၤစိရိၤဒီး တၢ်အလီၤဆီမတၤဒုလီၤ. အအံၤသုခိၣ်သုနၢ်ကလဲၤလၢကီၢ်ပယီၤကီၢ်ဆၢဖိဒီး အဒုးကီၢ်မိၢ်ပှၢ်လၢတၢ်ဂ့ၢ်မတၤဒုလီၤ. အမ့ၢ်တဒုးန့ၢ်ပယီၤကဒဲကဒဲအ့ၣ်လိာ်သးတၢ်ဂ့ၢ်တၢ်ကျိၤဘၣ်န့ၣ်, ပပှၤကညီဖိတဒုးတၢ်နီတဂၤဘၣ်ခဲအံၤ. တၢ်ဝဲတဲဒၣ်န့ၣ် ခိၣ်နၢ်သ့ၣ်တဖၣ် တၢ်ပတၢ်ယၤတပၤန့ၣ် မၤဟးဂီၤဝဲဒီဒူၣ်လံအဃိသတးန့ၣ် KNU ခါထီၣ်ခီၣ်န့ၣ်, နမ့ၢ်တဲလၢနမ့ၢ်အီၤလဲၣ်န့ၣ်မ့ၢ်နီၤ, မၤဘၣ်ဒိဟီၣ်ခိၣ်ဖိတၢ်ခွဲးတၢ်ယာ်လံ, အါလံနီၤ, မ့ၢ်ဘျီဒ်န့ၣ် ပခိၣ်ပနၢ်သ့ၣ်တဖၣ်အံၤန့ၣ် အဝဲဒၣ်ပၢဝဲဒၣ်န့ၣ် အၢန့ၢ်ဒံး မ့ၢ်အီၤလဲၣ်ဒံးနီၤ, နတဲဒ်န့ၣ်. ယကတဲနၤ, တၢ်တဲတဖျၢၣ်န့ၣ် တဲသၢထံၣ်လွံၢ်ထံၣ်တဂ့ၤ. နဘၣ်သးတဲဒၣ်လၢလဲကွၢ်, practice တၢ်, မၤလိသးမး, တဲ ကဒံဒၣ်, နတဲလၢပှၤကညီခိၣ်နၢ်န့ၣ်နီၤ အပၢတၢ်နးနမးဒ်မ့ၢ်အီၤလဲၣ်, လဲၤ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 , နတဲန့ၣ်နီၤ နတဲဆါခိၣ်နၢ်လၢ ပခိၣ်နၢ်န့ၣ်မး, ဟ့, ဘၣ်သးတဲလၢလဲကွၢ်, မၤလိသး, တၢ်တဲတဖျၢၣ်လီၤလီၤလဲလိာ်လံ. နကလဲၤ debate တၢ်ဂ့ၢ်တခါလီၤလီၤလဲလိာ် ပှၤကနၣ်ကကဲဧါ. ပှၤမ့ၢ်တဲလၢတကျၢၤဘၣ်ကနၣ်တမုာ်ဘၣ်. အဝဲဒၣ် ယကတဲကနၤဒ်အံၤ နမ့ၢ်အဲၣ်ဒိးကဲဝဲဒၣ် မ့ၢ်အီၤလဲၣ် မ့ၢ်အီၤလဲၣ် မ့ၢ်အီၤလဲၣ်လၢနထးခိၣ်ထံး နမ့ၢ်အဲၣ်ဒိးလဲၤကဲအမါန့ၣ် လဲၤကဲနီၤဝဲ. နဲနၤနာ်က့ နဘၣ်သးကဲဘၣ်သး Johnny အမါကဲ, နဘၣ်သးကဲကွဲၤထူဝ့အမါကဲ, နတဘၣ်မၢကမျၢၢ်ဃၣ်ဃၢၤကဲပိာ်နခံတဂ့ၤ. ပှၤတဲမ့ၢ်အီၤလဲၣ် ပှၤဟ့ၣ်တၢ်အဒိ, ပှၤတဲတၢ် video ဒီဖျၢၣ်န့ၣ် ပှၤတဲအခီပညီန့ၣ်တမျိုး, နသုလဲၤနၢ်ပၢၢ်န့ၣ်တမျိုး, တၢ်တဲဝဲအံၤမး တၢ်တဲတမ့ၢ်တၢ်တဲပတီၢ်ထီဘၣ်. နနၢ်ပၢၢ်ဘၣ်ကီတဘၢဘၢအံၤ, နကပၢသုးက့ယဲၢ်, ပၢကဲထီၣ်ဝံၤ ကဲထီၣ်ထီကလဲာ်ဖဲန့ၣ်. မ့မ့ၢ်ပဝဲန့ၣ် ပကရၢမိၢ်ပှၢ်မ့ၢ်ဧါ, ပကရၢမိၢ်ပှၢ်, ကရၢမိၢ်ပှၢ်တဖု, ပကလဲၤဒ်ကရၢမိၢ်ပှၢ်အတၢ်ရဲၣ်ကျဲၤ လဲၤခီ, နသုကရၢမိၢ်ပှၢ်တဖုန့ၣ် လဲၤခီလၢသုကစၢ်တၢ်ရဲၣ်ကျဲၤ, မၤတံာ်တာ်ကမျၢၢ်ထံဖိကီၢ်ဖိတဂ့ၤ, ဟ့ၣ်ကမျၢၢ်ထံဖိကီၢ်ဖိတၢ်ခွဲးတၢ်ယာ်လၢကဃုထၢအခိၣ်အနၢ်, လၢသုတဲသးလၢယၤကရၢမိၢ်ပှၢ်ဖိလီၤန့ၣ် လွဲခီ, တွံၢ်ထီၣ်လိာ်သးလၢလ့ၣ်န့ၣ် လွဲခီ, ဝံၤလၢန့ၣ် ထီၣ်ထွံလိာ်သးလၢသူမှဲကျိပူၤန့ၣ် ထီၣ်ထွံခီ, မတဂၤမးတဲသုဘၣ်. ဝဲအံၤန့ၣ် ကမျၢၢ်တဘၣ်သးပိာ်သုခံဘၣ် သုမၢန့ၢ်ဆူၣ်ပိာ် ကမျၢၢ်ကဃုထၢကစၢ်ခိၣ်နၢ်န့ၣ် သုတတူၢ်လိာ်ဘၣ် သုမၢဃုထၢန့ၢ်ဆူၣ်လၢနသု. မ့မ့ၢ်လၢသုကစၢ်တၢ်လဲၤကျဲ သုဘၣ်သးလဲၤ, ကမျၢၢ်လၢဘၣ်သးလဲၤပိာ်သုခံန့ၣ် လွဲခီတွံၢ်ထီၣ်လိာ်သးန့ၣ်, မတဂၤမးတြီသုဘၣ်. ပှၤတၢ်လဲၤကျဲနာ်က့ တဘၣ်လိၣ်ဟဲမၤပ့ၤပိာ်တဂ့ၤ. နၢ်ပၢၢ်ဧါ. နဲၣ်ကျဲအသိးလီၤမ့ၢ်နီၤ, ပအဲၣ်ဒိးတဲနၤ, ဒီးအဂၤတမံၤန့ၣ်နီၤ, နတဲဒၣ်န့ၣ်မ့ၢ် နတဲသ့မးဘျ့မးနီၤ, ဘၣ်ဆၣ်သနာ်က့န့ၣ် နတၢ်တဘၣ်နီတထံၣ်ဘၣ် ယကတဲနၤ. နၤနာ်က့န့ၣ် နပာ်သးလၢနတဲဒၣ်ဘၣ်မးသ့မး နအိၣ်လၢသုးက့ယဲၢ်ပူၤ, သုးက့ယဲၢ်တၢ်ဂ့ၢ်တၢ်ကျိၤ နတသ့ၣ်ညါနီတမံၤမံၤ. လၢနကစၢ်ကျိၤကျါနပာ်သးလဲၣ်မး, နဆိကမိၣ်နဲယၤအံၤ ယကလဲၤကတၢၢ်လၢသဝီတဖျၢၣ်န့ၣ်အပူၤ, ယကဂဲၤဆၢထၢၣ်တဲတၢ်တထံၣ်, ဝဲအံၤဒုးယပိာ်လံ, ဆိကမိၣ်တဂ့ၤ, တၢ်လၢပှၤကညီန့ၣ် experience နပှၤ, တၢ်လဲၤခီဖျိ, knowledge တၢ်သ့ၣ်ညါ, နသ့ၣ်ညါ နလဲၤဖဲနကလဲၤ န knowledge နတၢ်လဲၤခီဖျိမ့ၢ်တအိၣ်ဘၣ်န့ၣ်, နတဲမတၤတဂၤမးတနၢၤဘၣ်. ဝံၤန့ၣ်နတၢ်တဲန့ၣ် လဲၤလၢအမဲာ်ပိာ်ပူၤန့ၣ် တထံၣ်ဘၣ်, နမၤလီၤသးဒ်သိးနသ့နဘၣ်နကူၣ်ဘၣ်ကူၣ်သ့နီၤ, ပှၤပှၤကစၢၢ်ခိၣ်လီၤနပၢ်လုၢ်ပၢ် ပှၤ ပှၤဒီးပိာ်သးလၢပှၤသ့ဂီၤဘၣ်ကူၣ်ဘၣ်ကူၣ်သ့ ပှၤတဲဒၣ်ပတီၢ်ကဲကဲ ပတတဲဘၣ်, နဲနပိာ်သးလၢပှၤကစၢၢ်ခိၣ်နဆဲးလဲၣ်သးန့ၣ်ဃီ ပှၤကစၢၢ်ခိၣ်ဒီး လဲၣ်တဘၣ်ဘၣ်အံၤ, မ့ၢ်ဟဲအိၣ်ဘၣ်လၢကီၢ်အမဲရကၤ, မ့ၢ်ကူၣ်ဘၣ်ကူၣ်သ့ဘၣ် ဒ်သိးနတဲဝဲဒၣ်န့ၣ်ဒ်, နလူၤအမဲာ်ချုးဝဲလဲၣ်. ဘၣ်, ဘျီဒ်န့ၣ် တဘၣ်နီတမံၤဘၣ်တဲနၤ ပှၤကစၢၢ်ခိၣ်နာ်က့န့ၣ် ဆိကမိၣ်ဆံးအီၤတဂ့ၤ အမိၢ်သးဟဲယတဲနၤ ယကတဲနၤ, ပှၤကစၢၢ်ခိၣ်ဒီး ပှၤတသ့ၣ်ညါသုနီတဂၤဘၣ်, မတဂၤမးတလဲၤပာ်ဆံးသုဘၣ်, လၢနသုလီၤသုဟဲတဲဒိၣ်လီၤသုသး သုကဲပှၤကစၢၢ်ခိၣ်မတၤလဲၤတဲသုလၢ, မ့ၢ်ခဲန့ၣ်စံးတဲနၤတဘျီဘျီလၢ သုကဲပှၤကစၢၢ်ခိၣ်န့ၣ် အိၣ်လၢကစၢၢ်ခိၣ်လီၢ် အလဲၤတဲနၤတဘျီဘျီက့ၤဧါ. တၢ်လၢပကဲထီၣ်ပှၤကညီန့ၣ်မး, ပတၢ်အိၣ်မူပသကဲးပဝးန့ၣ် ဟဲဖျါထီၣ်သးလၢပတၢ်စံးတၢ်ကတိၤလီၤ. အဝဲအံၤန့ၣ် နတၢ်ပာ်ဒိၣ်ပာ်ထီလိာ်သးလၢနသ့နဘၣ်န့ၣ် အဖျါထီၣ်ထီၣ်တၢ်လီၤ. လၢနတၢ်တဲအဖီခိၣ်န့ၣ် ပှၤတလဲၤပာ်ဆံးနၤနီတဂၤဘၣ်, ပှၤတလဲၤပာ်ဒိၣ်နၤနီတဂၤဘၣ်, ပှၤတလဲၤယၢၤထီၣ်နမံၤနီတဂၤဘၣ်. နဟဲယၢၤထီၣ်ပှၤကညီဝံၤ နဟးတဲလၢ ပှၤပာ်ဒိၣ်ပာ်ထီသး ပှၤဆဲးသ့ဆဲးလဲၣ်သး အခီပညီန့ၣ်မး နသးန့ၣ် နဟးထိၣ်သတြီၤလၢပှၤသး, အဘၣ်လဲၣ် နအိၣ်ကဲန့ၣ်အဃိ နဆိကမိၣ်လၢပှၤအဂၤနာ်က့အိၣ်ကဲန့ၣ် ဘျီဒ်န့ၣ် အဂၤတမံၤန့ၣ် ယဲန့ၣ် ယကတိၤတၢ်န့ၣ် ယကတိၤတၢ်လၢ ယအိၣ်ဘၣ်အတၢ်ဒီးယသ့ၣ်ညါအသိးလီၤနီၤ. မ့ၢ် ပဝဲဒၣ်နာ်က့န့ၣ် ပကတိၤတၢ်လၢ ပသ့ၣ်ညါဘၣ်ဒီး ပထံၣ်ဘၣ်အသိးစ့ၢ်ကီးလီၤ. နဲနသဝီတဖျၢၣ်န့ၣ်န့ၣ် နမ့ၢ်ထံၣ်ဘၣ်ကဲကဲန့ၣ်ဒီး နတဲခီ, ပဝဲဒၣ်ပှၤပနၢ်ဟူ ပသ့ၣ်ညါ, ဒီးပှၤကညီလၢတဲသကိးလၢပှၤန့ၣ် တမ့ၢ်စ့ၢ်ကီးဖိဒံဖိသၣ်ဘၣ်. တမ့ၢ်စ့ၢ်ကီးပှၤကမျၢၢ်ဖိလၢ ธรรมดา ဘၣ်. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါဘၣ်တခါလၢပတဲလီၤလၢ social media အဖီခိၣ်န့ၣ် ဒီးကဲသိးဒီးနတဲန့ၣ်လီၤ. ပဝဲဒၣ်ခီဒ်န့ၣ် ပအိၣ်လၢကီၢ်ချၢ, ပကျၢၤပသ့ပဘၣ်, ပတၢ်ကူၣ်ဘၣ်ကူၣ်သ့အိၣ်ယၤနတဲ, ပဟး search တၢ်, ပဟး search တၢ်, အီနတနၢ်ပၢၢ်ဘၣ်, ပဟးဃုကွၢ်တၢ် အံၤဘၣ်မ့ၢ်တဲန့ၣ်ဘျီသုတဲ ပာ်ဒိၣ်လိာ်သး, အခီပညီန့ၣ် ဘၣ်ဃးလၢတၢ်ထံၣ်ဆံးပာ်ဒိၣ်ပှၤလိာ်သးန့ၣ် လၢပသးပူၤတအိၣ်နီတခီခီဘၣ်. နဲနလဲၤအိၣ်နလဲၤဖဲးဃုာ် နလဲၤထိၣ်ဃုာ်နဟဲက့ၤ, နကလဲၤထံၣ်နခိၣ်နၢ်မၤမတၤဒ်လဲၣ်. တၢ်တဲလၢယိယိဖိပပီၢ်လီၢ်လီၢ်ဖိကဲသိးသုတဲပတဲသ့ အကဘၣ်ဒိဘၣ်ထံးသုထဲလဲၣ်ပတဲယဲန့ၣ် ကညီလၢအကၠီခီန့ၢ်နၤတၢ်ကစီၣ်လၢအတဘၣ်လိာ်သးဒီး ပအိၣ်တၢ်လီၢ်အသိးဘၣ်တဂၤန့ၣ် မ့ၢ်တၢ်ဒ်လဲၣ်နီၤ. နဘၣ်သးသ့ၣ်ညါန့ၣ် မုၢ်တဂၤဟဲဆှၢထီၣ်တၢ်ကစီၣ်လဲၣ်နီၤ သုတၢ်အိၣ်မူန့ၣ်မး, သုမ့ၢ်အိၣ်လၢသုအိၣ်မူန့ၣ် သုဟံးန့ၢ်ဝဲဒၣ် မ့ၢ်အီၤလၢတၢ်အိၣ်မူ အဘၣ်လဲၣ်. မုၢ်တဂၤလဲၤဆှၢတၢ်ကစီၣ်လဲၣ်, မုၢ်တဂၤတဂၤန့ၣ်လဲၣ် PDF တဂၤန့ၣ် အမိၢ်အပၢ်အိၣ်ဖဲလဲၣ် ဟးလူၤဃုသ့ၣ်ညါန့ၣ် ဝံၤလီၤပှၤတဂၤန့ၣ်ဆှၢတၢ်ကစီၣ်ဖဲန့ၣ် လဲၤဖီၣ် လဲၤပာ်လၢဆ့တိပူၤ အဝဲန့ၣ်မ့ၢ်အီၤလဲၣ်တၢ်မၤ, နသုခိၣ်သုနၢ်နာ်က့မၤတၢ်ဒ်န့ၣ်လီၤ. အဃိန့ၣ် ခဲန့ၣ်စံးတဲလၢ သုကဲမ့ၢ်အီၤလဲၣ်အဒံၣ်အဖိ, သုကဲသုခိၣ်သုနၢ်ကဲလၢမ့ၢ်အီၤလဲၣ် အတကမၣ်ဘၣ်. အလဲၤကမၣ်ဖဲလဲၣ်. မံၤန့ၣ်နီၤ, နတဲလၢနတလွဲန့ၢ်ကွဲန့ၢ် တမၤန့ၢ်ဆူၣ်ပှၤညီဘၣ်, ဒီးဝဲပခိၣ်ပနၢ်တမၤန့ၢ်ဆူၣ်ပှၤဘၣ်, ပလဲၤဒိ, ပလဲၤ ဒိခီနတၢ်ဂီၤခိၣ်န့ၣ်, ဒိ, ဒိသၢဘ့ၣ်လွံၢ်ဘ့ၣ်ယဲၢ်ဘ့ၣ်ဒိ, မတၤတဂၤမးတလဲၤတဲနသုဘၣ်, ကွၢ်လၢဒိကဲ ဟံၣ်ဒီးဃီပလဲၤသကိးဒီးဖှဲးဒီးပှၤတမၤဆူၣ်ပှၤဘၣ်, ဒီးပှၤတမၤပပၢ်ခိၣ်သိၣ်လိာ်သ့ၣ်တၢ်ခံဒးဘၣ်, ပဒိ ခိၣ်ဂီၤတခါန့ၣ်ဒုး ပှၤတမၤကီးလၢပပၢ်ခိၣ်သိၣ်လိာ်သ့ၣ်တၢ်ခံဒးဘၣ်, ဒီးန့ၣ်နမ့ၢ် နထံဖိကီၢ်ဖိလၢလဲၤဒိလၢနအိၣ်သ့ၣ်တဖၣ် နမၤလၢပပၢ်ခိၣ်သိၣ်လိာ်သ့ၣ်တၢ်ခံဒးဘၣ်မတၤဒ်လဲၣ်. အဘၣ်မတၤဒ်လဲၣ်. နဘၣ်သးသ့ၣ်ညါ, ဘၣ်မနုၤအဃိသးလၢပှၤအိၣ်လၢသုးက့ယဲၢ်, ဒိကီၢ်သူလ့ၤတၢ်ဂီၤခိၣ်မ့ၢ်ဝံၤန့ၣ်, ဘၣ်မနုၤအဃိသးလၢပှၤဘၣ်ပာ်ခူသူၣ်လဲၣ်. ယကရှင်းပြဘၣ်နၤ, အိၣ်သုးက့ယဲၢ် သုးက့ယဲၢ် တၢ်အိၣ်သးဘၣ်နမ့ၢ်တသ့ၣ်ညါဘၣ်န့ၣ် နကခဲကဲထီၣ်ကီၢ်သူလ့ၤဒီတဘ့ၣ် နီၢ်ပၤမုၣ်တညီဘၣ်. နဝၤ, ဘၣ်မနုၤအဃိလဲၣ်, ခီဖျိလၢ လံာ်တၢ်မၤဆူၣ်မၤစီၤအဃိ ခီဖျိလၢသုးက့ယဲၢ်တၢ်မၤဆူၣ်မၤစီၤ, မၤဆူၣ်မၤစီၤကမျၢၢ်ထံဖိကီၢ်ဖိအဃိ, ပှၤဒိကီၢ်သူလ့ၤတၢ်ဂီၤခိၣ်ပှဲၤဂၤန့ၣ် ဘၣ်လဲၤစဲထိဝဲဒၣ် လံာ်တၢ်မၤဆူၣ်မၤစီၤ. ယကဖးပျးနၤ လံာ်တၢ်အၢၣ်လီၤသး, ပှၤဒိကီၢ်သူလ့ၤတၢ်ဂီၤခိၣ်ဒဲးန့ၣ် သုးက့ယဲၢ်, ခိၣ်နၢ်မၢပှၤလဲၤထီၣ်စဲမံၤ ကဘၣ်လဲၤအၢၣ်လီၤသးလၢမၤကမၣ်တၢ်, ပှၤဒိကီၢ်သူလ့ၤတၢ်ဂီၤခိၣ်လဲၤမၤကမၣ် KNU တၢ်သိၣ်တၢ်သီဖဲလဲၣ်. အဃိန့ၣ် အဘၣ်ဟးပာ်ခူသူၣ်န့ၣ် အအံၤ ယၤတမံၤ နီၢ်စ့ဖိ, သးနံၣ် 30, မိၢ်မံၤ နီၢ်စ့ဖိမိၢ်, ပၢ်မံၤ နီၢ်စ့ဖိပၢ်, တၢ်ဖံးတၢ်မၤ ဖဲးအီၣ်ဃုာ်, အိၣ်ဆိးတၢ်လီၢ် ချၢၣ်ခံ, သဝီ, အိၣ်ဆိးတၢ်လီၢ် အဝဲဒၣ်သဝီချၢၣ်ခံ, ဝံၤန့ၣ် လၢလၢအံၤနလံာ်န့ၣ် နသုးခိၣ်သုးနၢ် မၢပှၤစဲန့ၢ်ဆူၣ်မံၤ ကနၣ်ဖဲအံၤ, လၢတၢ်ဂ့ၢ်အဖီခိၣ်န့ၣ် ပှၤဒိကီၢ်သူလ့ၤအဒံးခိၣ်န့ၣ် ပှၤဘၣ်ဟးပာ်ခူသူၣ်လၢသ့ၣ်တၢ်ခံ ယမ့ၢ်ပှၤလၢအပာ်ဖှိၣ်မၤသကိးတၢ်ဒီးကရၢထီၣ်ဆှံ လၢအမ့ၢ် KTLA ပှၤဒိတၢ်ဂီၤခိၣ်လီၤ. ပှၤတလဲၤပာ်ဖှိၣ်မၤသကိးလၢ KTLA နီတထံၣ်ဘၣ်. လၢပှၤဒိတၢ်ဂီၤခိၣ်အဃိန့ၣ် နခိၣ်နနၢ်မၢပှၤစဲထိမံၤ, မၢပှၤယၢၤလီၤပှၤသးလၢမၤသကိးတၢ်လၢကရၢထီၣ်ဆှံ ဝံၤန့ၣ်မၢပှၤစဲန့ၢ်ဆူၣ်မံၤ လၢ ဒ်သိးဒီးပှၤတဂၤန့ၣ် မၤသုဘူၣ်လၢတဂ့ၤန့ၣ် ဆ့ဆါပျး မ့ၢ်မၤဒ်န့ၣ် လၢခံတဘျီလီၤ ကဟ့ၣ်တၢ်ကမၣ် အအံၤနီၢ်စ့ဖိ လၢတၢ်ဂ့ၢ်ဝဲန့ၣ်န့ၣ် ပှၤဘၣ်ပာ်ခူသူၣ်ဝဲဒၣ်ကီၢ်သူလ့ၤအဒံးကး လၢတၢ်ဂ့ၢ်မနုၤလဲၣ်, မီၤစိရိၤသုးက့ယဲၢ်သ့ၣ်တဖၣ်န့ၣ် အကဲမီၤစိရိၤနးတလၢ နးန့ၣ်ဘၣ်န့ၣ် မ့ၢ်အီၤလဲၣ်မီၤစိရိၤအဃိန့ၣ် တုၤဒၣ်လဲာ်လၢ သုးခိၣ်ဂီၤတခါန့ၣ်န့ၣ် မၤသံဝဲဒၣ်န့ၣ်မၤဘၣ်, သုကတိၤတၢ်ဒီး သုဆိကမိၣ်ခိၣ်နၢ်အၢန့ၣ်ဒံး, သုတဲခိၣ်နၢ်အၢန့ၣ်ဒံးပယီၤတခါန့ၣ်န့ၣ် အမ့ၢ်ဒၣ် ခိၣ်နၢ်အၢန့ၣ်ပယီၤဒၣ်, ခိၣ်နၢ်မ့ၢ်တအၢန့ၣ်ပယီၤဘၣ်န့ၣ် ထံအကီၢ်န့ၣ်လၢအထုးလံ. သုးက့ယဲၢ်ခိၣ်နၢ်သ့ၣ်တဖၣ်, တၢ်မုၣ်ပှၢ်တဂၤအံၤ အဝဲတဲတၢ်န့ၣ်မ့ၢ်နီၤ, နကနၣ်စၢ်ဝဲမ့ၢ်နီၤ, အတၢ်ဘၣ်ဒိဖးဆါညါမ့ၢ်နီၤ, အတၢ်ကတိၤ ကဘၣ်ဒိဆါနၤတဂၤလီၤ. ပှၤကညီလၢတူၢ်ဘၣ်တၢ်တဘၣ်ဒိဆါနီတဂၤဘၣ်. အကဘၣ်ဒိဆါနဟံၣ်ဖိဃီဖိ, နခိၣ်နနၢ်ခံဒုသၢဒုဖိ, မ့မ့ၢ်လၢသဝီဖိ, သဝီအါဖျၢၣ်န့ၣ် အယၤကဲနိ 90 န့ၣ် လၢအဝဲသ့ၣ်ကနၣ်တဘၣ်လီၤ. ဘၣ်သ့ၣ်နမျိုးလီၤတဘၣ်ဘၣ်. ဒီးအမဲာ်သၣ်န့ၣ် ဖးလဲၢ်ညါအံၤတဲဒၣ်. အဂ့ၤ, ခဲန့ၣ်စံတဲဒၣ်လၢခဲန့ၣ်စံအမဲာ်သၣ်န့ၣ်အလဲၣ်, လၢနဲနတဲဒၣ်လၢနမဲာ်သၣ်နာ်က့အလဲၣ်က့လီၤ. လၢပှၤကျီလၢကွၢ်တနုာ်ဘၣ်န့ၣ်, ဖဲန့ၣ်အယ့ၢ်ပူၤန့ၣ်, ကတဲထီၣ်ပၠးလၢ, နတဲလၢနမဲာ်သၣ်န့ၣ် ကနဲဒီးတဲပှၤမဲာ်သၣ်တဘ့ၣ်န့ၣ်အဖိစၢ်ယဲလဲၣ်, က့ၤကွၢ်လီၤမဲာ်ထံကျါပူၤန့ၣ်, နဟးလၢပှၢ်ကျါပှၤထံၣ်နၤပှၤကစံၣ်တဲနၤ နဒိၣ်တၢ်ပိာ်မုၣ်ဒီး, နဘၣ်သးလဲၤတဲပှၤမဲာ်သၣ်, နလဲၤထိၣ်သတြီၤနမဲာ်သၣ်လၢခဲန့ၣ်စံ, ဟးကၢၢ်လီၤနကိာ်န့ၣ်, ဘျီကဲထီၣ်က့ၤတဲပြဲၢ်န့ၣ်ဘၣ်လံ, အိၣ်မူအဒူလဲၤခိၣ် ဃၢဂီၢ်ဟီၣ်ခိၣ်လီၤ. ပှၤတဲဒၣ်ဘၣ်ဒုးပှၤဒိၣ်တၢ်ဂ့ၤဝဲ, ဟးတဲကြီတဂၤဒုး, ကၢၢ်လီၤကိာ်အံၤတဲနၤ KNU ခးထီၣ်ခီန့ၣ် ကနၣ်န့ၣ်မ့ၢ်ဒ်မ့ၢ်အီၤလဲၣ်ဒံးတဝဲဒၣ်, တၢ်ကတိၤန့ၣ် နတိၤန့ၣ်, ကမျၢၢ်တၢ်ခွဲးတၢ်ယာ်န့ၣ် တဟ့ၣ်ဝဲဒၣ်ဘၣ်ဒဲးဒၣ်. ဒီးမ့ၢ်ဒီး ကမျၢၢ်တၢ်ခွဲးတၢ်ယာ်တဟ့ၣ်ဘၣ်ဒီး, ကနၣ်လၢကမျၢၢ်ကပာ်ဖျါထီၣ်တၢ်ဘၣ်သး, ကမျၢၢ်ပာ်ဖျါထီၣ်တၢ်ထံၣ်မး, ပာ်ဖျါတဘူၣ် Democracy အခီပညီနသ့ၣ်ညါ, နမ့ၢ်တသ့ၣ်ညါဘၣ်န့ၣ်, ပှၤကညီလၢလဲၤ message နၤလၢ Messenger ပူၤ, လဲၤဟ့ၣ်ကူၣ်ဟ့ၣ်ဖးနတၢ်သ့ၣ်တဖၣ်န့ၣ် က့ၤသံကွၢ်န့ၣ်, တၢ်လၢ democracy အခီပညီန့ၣ် မ့ၢ်တၢ်မနုၤလဲၣ်. ပှၤတဒူၣ်န့ၣ်ခီဒုန့ၣ်န့ၣ်, အကရှင်းပြကဒါနၤ, အဘၣ်လဲၣ်. ခဲကဲယလဲၤသံကွၢ်နၤ ကီၢ်ဆၣ်အိၣ်ပှဲၤဘ့ၣ်လဲၣ်, ကီၢ်ရ့ၣ်အိၣ်ပှဲၤဘ့ၣ်လဲၣ်, နကဘၣ် အိၣ်တသီမး မုၢ်ဆ့ၣ်ထီၣ်မး နစံးဆၢယၤကဘၣ်လီၤ. ယလဲၤမဲာ်ဆ့နာ်က့ နစံးဆၢယၤတဘၣ်ဘၣ်, ယသ့ၣ်ညါ, နအိၣ်လၢသုးက့ယဲၢ်, နငီငး တဟ့ၣ်ဝဲဒၣ်ဘၣ်ဘျီဒ်န့ၣ် ပၢဆူၣ်ပၢစိးဝဲဒၣ်ကမျၢၢ်သ့ၣ်တဖၣ်ဘျီ ကမျၢၢ်သ့ၣ်တဖၣ်န့ၣ် ပျံၤဘၣ်ဖုးဘၣ်ဝဲဒၣ်ခိၣ်နၢ်သ့ၣ်တဖၣ်, တဘၢန့ၣ်ညါအီၤ. အမ့ၢ်ဝဲ, တဘၢန့ၣ်ဝဲ. တၢ်ဂ့ၢ်တၢ်ကျိၤဖးကဃ့ညါအီၤ, နမ့ၢ်ဟဲက့ၤလီၤ ယတဲနၤ ဟဲက့ၤလီၤ, ဟဲက့ၤလီၤ. သုန့ၣ် သုဘူၣ်တၢ်လၢဟဲက့ၤလီၤတခါလီၤ. လၢသုန့ၣ်ဟဲထီၣ်ဒံးဧါ. သုတၢ်အိၣ်မူသုသကဲးပဝး, သုခိၣ်သုနၢ်, ဟးပာ်သုအသိးထွံၣ်ကၠီဒီးထီၣ်, တၢ်ဂီၤခိၣ်တအိၣ်, တၢ်မတၤဒုတအိၣ်, ပှၤတသ့ၣ်ညါလၢတၢ်နီတမံၤမံၤ, ပှၤဆိကမိၣ်လၢပယီၤဖိ, ပှၤဆိကမိၣ်လၢတၢ်မုၢ်ဃၢ်, ပှၤဆိကမိၣ်လၢတၢ်ဖိဃၢ်, ပှၤမ့ၢ်ချုးန့ၢ်ပှၤဟီဒ်န့ၣ်န့ၣ်, အဝဲဒၣ် ပှၤဟးလူၤစၢၤဖဲကတိၤ, ပဝဲဒၣ်ပှၤန့ၣ်မး, ပ passport အိၣ်, ပဝဲဒၣ်အိၣ်, ပမ့ၢ်မၤဒီးတၢ်ကမၣ်မး ပှၤက့ၤဆှၢပှၤ free လီၤ. နဝၤ, လၢသုန့ၣ်ခီ, ကဲသိးသုဟဲလၢပအိၣ်ကတုၤန့ၣ်, မၢသုခိၣ်သုနၢ်မၤန့ၢ်သု passport မ့ၢ်ချ့, မၤန့ၢ်သုတၢ်ဂီၤခိၣ်မ့ၢ်ချ့, ကဲကုၢ်ကဲသဒၢစါဖဲန့ၣ်လဲၤလိာ်, ကဲတနါပၢ်ဖဲန့ၣ်လဲၤလိာ်, ကစၢ်မးန့ၣ်ကဲမတၤတဂၤလဲၣ်တသ့ၣ်ညါ. ဟဲက့ၤလီၤလၢအံၤ, သုဟဲလၢပအိၣ်တတုၤ, သုခိၣ်သုနၢ်တကျိး, သုခိၣ်သုနၢ်မ့ၢ်ကျိးန့ၣ်, သုဟးလၢ Malaysia, သုဟးလၢယိၤကီၢ်, သုဟးလၢ အဝဲဒၣ် Singapore free လၢထီၣ်လံ, လၢ passport တဘ့ၣ်, သုခိၣ်သုနၢ် 78 နံၣ်, တၢ်ဂီၤခိၣ်တအိၣ်, passport တအိၣ်, တကျၢၤသံငီငါသံ, အဒံၣ်အဖိတဒူၣ်မ့ၢ်အ့ၣ်လိာ်သးလၢပှၤညီန့ၣ်, ဟဲက့ၤလီၤလၢအံၤ ဟဲက့ၤလီၤ ဟဲထီၣ်မး, မ့ၢ်မၢန့ၣ်ဟဲထီၣ်မး, တၢ်တအိၣ်နီတမံၤဧါ. အနံၣ် 78 နံၣ်, တၢ်ဂီၤခိၣ်တဘ့ၣ်တအိၣ်, passport တဘ့ၣ်တအိၣ်, ခိၣ်နၢ်ကျၢၤ, ဘျီဒံၣ်အဖိ ဟဲက့ၤလီၤလၢအံၤ, သုမဲာ်သၣ်တဒူၣ်မတၤက့ၤလီၤမၤလၢာ်ဂီၤ ကဘီယူၤလဲၤလဲၣ်, ဟါ, ဟါ, နသုမဲာ်သၣ်တဒူၣ်အံၤ, သုတဲဒၣ်ပတီၢ်အံၤ, နကဘၣ်က့ၤဆ့ၣ်နီၤ debate ကွၢ်လိာ်သးမဲာ်မး အလီၢ်တအိၣ်, ကဘီယူၤလၢခံမၢကတၢၢ်လၢသုမဲာ်သၣ်ဒူၣ်ဝဲလဲၣ်. မ့ၢ်ဝဲန့ၣ် ဟဲက့ၤလီၤလၢအံၤ, ဆိကမိၣ်စၢ်ဝဲသုတၢ်အိၣ်မူန့ၣ်, အိၣ်ကနဲၣ်လၢအဘၣ်က့ၤလၢသုအိၣ်လီၤ, သုလဲၤပှၤအိၣ်တတုၤဘၣ်, ခိၣ်နၢ်တကျိး ပတပၢဆူၣ်ပၢစိးပှၤဘၣ်, ဝဲပတကဲခိၣ်နၢ်ဘၣ်, ပတကဲခိၣ်နၢ်အမါဘၣ်, ပတကဲခိၣ် မ့ၢ်နတကဲခိၣ်နၢ်ပမါဘၣ်, နကဲ KNLA သုးမါ ဝံၤဘျီဒ်န့ၣ်န့ၣ်မး, သဝီတဖျၢၣ်န့ၣ် ယဲသိးဒီးလၢသုကစၢ်ပၢလီၤ, ပှၤဘၣ်အိၣ်လၢသုဖီလာ်ကိးဂၤဒဲးလီၤ, သုကဲ အာဏာရှင် ယဲလီၤ. ဘျီန့ၣ် ကိာ်ပူၤသ့လၢကတၢၢ်လီၤဝဲဒၣ်သဝီပူၤန့ၣ် ယတဲနၤ, နကိာ်ပူၤသ့ဖဲနကစၢ်ချၢၣ်ခံတဖျၢၣ်န့ၣ်မး, ဟဲစၢလိာ်သးဒံးတဂ့ၤ, ခိၣ်ထံဘီၣ်ဒံး, ပမ့ၢ်တူၢ်နတၢ်ဖျိဒံး အလံၤဘၣ်, ပကဲကမျၢၢ်တဂၤလီၤ. ဒ်ပမ့ၢ်ကမျၢၢ်တဂၤအသိး ခိၣ်နၢ်န့ၣ် ပတတိၤတရီတပါညီ, အပတီၢ်တုၤလၢအန့ၣ်မ့ၢ်ဒံး, မ့ၢ်အီၤလဲၤန့ၣ် ပတတဲဘၣ်. မ့ၢ်, တၢ်လၢပကဲကမျၢၢ်န့ၣ် ပတၢ်ခွဲးတၢ်ယာ်အိၣ်လၢပကတဲခိၣ်နၢ်, ပတၢ်ခွဲးတၢ်ယာ်အိၣ်လၢပကတဲဆါခိၣ်နၢ်, အဝဲန့ၣ်ကမျၢၢ်တၢ်ခွဲးတၢ်ယာ်, တကျၢၤဘၣ်ဃုသ့ၣ်ညါယတဲနၤ နခိၣ်နၢ်တဲထီဘိလီၤ. Federal democracy, democracy အခီပညီန့ၣ် တၢ်မနုၤလဲၣ်, ဃုသ့ၣ်ညါ. ကဲသိးဒီးလၢ KNC တဲန့ၣ် ကမျၢၢ်တဂၤ အတၢ်ထံၣ်လၢခိၣ်နၢ်ဖီခိၣ်လီၤ. ဖုဘီကစၢ်တဲလီၤ. ကမျၢၢ်တၢ်တဲအိၣ်န့ၣ် ကဘၣ်တဲလီၤ. ဝဲဒၣ်ဖုဘီဟ့ၣ်ပှၤအခွဲး, သုးက့ယဲၢ် ဘီကၠီၣ်ဟဲ ဟ့ၣ်ပှၤအခွဲး လၢပကဘၣ်တဲတၢ် ယဲယဃ့ခွဲးဝံၤလံ, ခိၣ်နၢ်တဂ့ၤဘၣ်န့ၣ် နကဘၣ်တဲ, ဖုဘီတဲဝဲဒၣ်. ဖုဘီန့ၣ် တမ့ၢ်အသုးက့တၢဘၣ်နီၤ, ပှၤသုးက့ယဲၢ်, ကမျၢၢ်တၢ်ခွဲးတၢ်ယာ်အိၣ်လၢပှဲၤလၢကတဲတၢ်, နၢ်ပၢၢ်, နဲနဘၣ်သးအိၣ်လၢ နအိၣ်မူဒ်သိးအဃိန့ၣ် နအိၣ်မုာ်အိၣ်နၤန့ၣ်, ကမျၢၢ်လၢအိၣ်တမုာ်ဘၣ်န့ၣ် ကယိထွဲထီၣ်သး, တလိၣ်တြီဘၣ်, နဝၤ, နီၢ်တီၢ်မဲာ် ကတိၤန့ၣ်, ကတိၤန့ၣ်, အိၣ်ကၠိလၢအယံၤလီၤန့ၣ် တၢ်ဖိကၠိလၢအယံၤမး ပသ့ၣ်ညါအါန့ၢ်နၤဒံး, နဲနအိၣ်အဘိမးန့ၣ် နတကျၢၤသံနီတမံၤ, အအံၤပအိၣ်ဘၣ်လၢပလံာ်ပလဲၢ်ဒံးဒီး, ဒ်သုးက့ယဲၢ်ခိၣ်နၢ်ဟါမး နးမးဖှီၣ်ကမျၢၢ်ထဲလဲၣ်, ပှၤဒိကီၢ်သူလ့ၤအဒံးခိၣ်န့ၣ် ဖီၣ်ဝဲပှဲၤဂၤလံလဲၣ်, သ့ပှၤတၢ်ပှဲၤဂၤလံလဲၣ်, အိၣ်လၢပစရီပူၤခဲလၢာ်, လၢနၤန့ၣ်မတၤဒုအိၣ်လဲၣ်, နတလဲၤနဝဲနီတဘျီဘျီဘၣ်, ပတသ့ၣ်ညါဘၣ်, နဘၣ်သ့ၣ်ညါ နတၢ်ဃုသ့ၣ်ညါတအိၣ်ဘၣ်လီၤသု, နတၢ်ဃုသ့ၣ်ညါမ့ၢ်အိၣ်ဒုး, သ့ၣ်ညါဝဲနီတဘျီဘျီ နတဲကဘူၣ်ဧါ ကနၣ်ဒၣ်န့ၣ်မၤသးဒ်လီၤ. ကမျၢၢ်တၢ်ဘၣ်သးတဲဝဲဒၣ် ကမျၢၢ်တၢ်ဘၣ်သးန့ၣ် ပူၤခိၣ်နၢ်သ့ၣ်တဖၣ်တပျဲဝဲဘၣ်တဲဒၣ်, တပျဲဝဲဘၣ်ဘျီဒုန့ၣ် အဝဲဒၣ် ဟံးစိဟံးကမီၤတဲဝဲဒၣ်, ဒီး တၢ်တဲန့ၣ်တဲတဖျၢၣ်လီၤ ပကနၣ်နမုာ်ဘၣ်. တၢ်လၢတၢ်တဲန့ၣ် တဘၣ်တဲတဖျၢၣ်လီၤလီၤဘၣ်. တဲတဖျၢၣ်လီၤလီၤတဲတကဲဘၣ်. ဘၣ်ရှင်းပြနၤခံဝီသၢဝီတမ့ၢ်ဖိသၣ်ဘၣ်. မ့ၢ်ဘၣ်သးသ့ၣ်ညါ မ့ၢ်ဘၣ်သးတဲတၢ်ကစီၣ်န့ၣ် က့ၤထီၣ်ကဒါကၠိ. ခဲကဲန့ၣ်တဲဘၣ်ဃးဒီးလၢ ကီၢ်စၢဖှိၣ်ဒီး ကီၢ်သဘျ့အဂ့ၢ်, ဃုသ့ၣ်ညါကီၢ်စၢဖှိၣ်န့ၣ်မ့ၢ်တၢ်မနုၤလဲၣ်, ကီၢ်သဘျ့မ့ၢ်တၢ်မနုၤလဲၣ်မးန့ၣ် ဟဲ debate ဒၣ်, နၢ်ပၢၢ် တကျၢၤဘၣ် ဘၣ်သးဆဲးကျၢသး, နမ့ၢ်ဘၣ်က့ၤသိၣ်လိ နဘၣ်သိၣ်လိလၢ KGA KGB. နမ့ၢ်တဲဒီးလၢကတဲလၢ စကဲမူပာ်ဒိၣ်သးတဲ တဲဆါတၢ်တမ့ၢ် တၢ်မ့ၢ်တၢ်တီသုတူၢ်တန့ၢ်ဘၣ်. အအံၤတဲဒီးဝဲသီတဖျၢၣ်ဒီး ဖဲမုၢ်ဂီၤဖျၢၣ်န့ၣ် ကနၣ်တကဲလၢၤဘၣ်. တၢ်တဲက့ၤဝံၤဝဲလၢ ပခိၣ်ပနၢ်န့ၣ် နးနမါဒဲးပယီၤဒံး, ပခိၣ်ပနၢ်န့ၣ် ပစံးပစၢၤကမျၢၢ်, တၢ်တဲတဲဒီးယံာ်ယဲန့ၣ် တူၢ်တကဲဘၣ်. အဘျုးတအိၣ်က့ၤဘၣ်. Hello, ခဲခဲန့ၣ်နီၤ ယကတဲဝဲဒၣ်ဘၣ်ဃးကဒီးလၢ အဝဲဒၣ် ဒ့မုၣ်လၢအတဲဝဲဒၣ် သုးက့ယဲၢ်ခိၣ်နၢ်တခါန့ၣ်နီၤ, ယကတဲဒၣ်ခံပဲာ်တပဲာ်ကမးနီၤ, မ့ၢ်တဲခီ, တဲခံပဲာ် ယကတဲခံပဲာ်တပဲာ်, တဲယဲၢ်ပဲာ်မးန့ၣ်ဒံး, အဝဲဒၣ် အတဲဒၣ်လၢပခိၣ်ပနၢ်သ့ၣ်တဖၣ်န့ၣ် အဝဲဒၣ် အတၢ်ထုးစုနဲၣ်ကျဲဝဲဒၣ် ပဝဲကမျၢၢ်သ့ၣ်တဖၣ်န့ၣ်တဘၣ်ဘၣ်မးနီၤ, တဲဝဲဒၣ်လၢတဘၣ်ဘၣ်, ခံပဲာ်တပဲာ်လံန့ၣ် တၢ်တဲလီၤလီၤလီၤ, ဂ့ၤဘၣ်မးနီၤ. လၢတၢ်ဂ့ၢ်ဒ်န့ၣ်အဃိန့ၣ်နီၤ ဒ့မုၣ်ယတဲအီၤ, ဒ့မုၣ်ဂၤန့ၣ် ယအဲၣ်ဒိးတဲအီၤဒ်အံၤ, ဒ့မုၣ်ဧၢ, ထီဘိန့ၣ်ထီဘိလီၤ ယတဲနၤ နမ့ၢ်သ့နမ့ၢ်ဘၣ် နမ့ၢ်ဘျ့နမ့ၢ်ဆှီဘၣ်ဘၣ်န့ၣ် နဟဲက့ၤလီၤ, ဟဲက့ၤလီၤလံ, မၢဟးထီၣ်ကိးဂၤဒဲး, တၢ်ယိာ်တၢ်နါတရဲတခါ လဲၤသူၣ်ထီၣ်ဟံၣ်လၢမုၢ်ယုၢ်ပူၤဒုန့ၣ် မၢဟးထီၣ်ကိးဂၤဒဲး, ပှၤပၢအိၣ်ဒီဒူၣ်, ကီၢ်သူလ့ၤဖိ ကီၢ်သူလ့ၤကစၢ်ကက့ၤပၢလီၤ. ပှၤတလိၣ်ဘၣ်ပှၤကညီအိၣ်လၢမုၢ်ယုၢ်ပှၤက့ၤပၢတၢ်ဘၣ်. ဟးထီၣ်ကစးကတိၤဧါ, အီၣ်ဒၣ်တဘျဲဒံး. နမၢဝဲပှၤဟးထီၣ်ခဲလၢာ်, ပှၤက့ၤပၢအိၣ်ဒီဒူၣ်, လၢနီၢ်ကံၣ်လီၤတန့ၢ်ဘၣ်ဟီ နတၢ်တဒူၣ်န့ၣ်, ဒိးထီၣ်ကဒါလၢအမျိုးတဒူၣ်န့ၣ်မး. ဃးဃ့ညါနီၤ, ဘၣ်ဃးလၢနကဟဲက့ၤပၢတၢ်တခါန့ၣ်, ယအဲၣ်ဒိးထံၣ်နၤဖးဃးဃ့ညါနီၤ, ဒီးအဂၤတမံၤန့ၣ်, နဘၣ်သးထံၣ်လၢ KNC က့ၤပၢတၢ်, နကစၢ်အိၣ်ဖဲနပၢပၠးစၢ်ဝါဒံမး, နကစၢ်အိၣ်ဖဲနပၢပၠးစၢ်ဝါဒံ, ပတဲနခိၣ်နၢ်လၢပၢတၢ်တဘၣ်ဘၣ်မ့ၢ်ဧါ, လဲၤပၢလၢနကစၢ်ထံ, မၤဂ့ၤလီၤဒံ, ဟါ နကစၢ်အိၣ်ဖဲန့ၣ်မး, နပှၤကလုာ်တၢ်မၤနတမၤနီတခါ, နတလဲၤကၠီၤမ့ၤလၢဖးပူၣ်ဘၣ်, နတလဲၤမၤလၢပှၤသုးဖိကျါနီတခါခါဘၣ်. အိၣ်မုၢ်ဟါလီၤ, နကဲပှၤသုးဖိမါဘျီဒီး နအိၣ်မုၢ်ဟါလီၤဒီး နတဲလီၤ like, ဘီနဟးဃုအီၣ်တူၢ်ရ့ၣ်သး, တၢ်မၤလၢနဟးတူၢ်ဃုအီၣ်တူၢ်ရ့ၣ်သးသ့ၣ်န့ၣ် အရ့ဒိၣ်န့ၣ်မးအိၣ်ဒီဒူၣ် နပှၤကလုာ်တၢ်မၤန့ၣ် လီၤလီၤပကကိးလီၤညီလၢကီၢ်ချၢဟဲက့ၤန့ၣ်, မၤပၠးဒံး, နလဲၤတွ့ၣ်စးဝါဒံး, မၤလၢနကစၢ်န့ၣ်, ဝံၤပကက့ၤဒၣ်ဝဲ, ဘၣ်က့ၤလီၤဒိးကီးလၢ, ဘၣ်က့ၤဒိးလီၤကီးလၢနမဲာ်ညါ, ကဒိးလီၤကီးပၠးလဲၣ်. နကခးသံယဲသိးလၢ, နကတီညီကဲသိးထီၣ်ဆူညါညါ, ဟါ, နကပျၢ်ထီညီမ့ၢ်ဝဲလဲၣ်, မၤပၠးလၢနကစၢ်န့ၣ်, မ့ၢ်ဝံၤမးဟဲစ့ၢ်ကီးတၢ်, ပဝဲဒၣ်ပက့ၤကမျၢၢ်ထံဂၤလၢ နကဲကမျၢၢ်တဂၤ နခိၣ်နၢ်မၤတၢ်မၤနတသ့ၣ်ညါဘၣ်. မ့ၢ်လၢနကဲလၢခိၣ်နၢ်အပူၤ, နမၤလၢနလဲၤခီဖျိတတဲနၤဘၣ်. ဝဲလၢမ့ၢ် အဘျုးတအိၣ်ဘၣ်. ပဝဲနတဲလၢနခိၣ်ဂီၤတခါန့ၣ် နတစံယိၣ်ပှၤကညီဘၣ်, နတစံယိၣ်ပှၤကညီဘၣ် ဘျီဒုန့ၣ်, အဝဲနတကွဲပှၤကညီဘၣ်, ကွၢ်လၢပှၤတဂၤကစၢ်တၢ်ပၢလီၤ, ကွၢ်တဂၤကစၢ်တၢ်ဖျဲလီၤမးနီၤ, နတဲယဲန့ၣ်, နတစံယိၣ်ပှၤကညီဘၣ်, နတကွဲပှၤကညီဘၣ်, နကၠီညါလီၤလၢလဲၤခိၣ်နီၤ, ဟဲဒိဖဲန့ၣ်, ဟဲဒိဖဲန့ၣ်, ဘျီန့ၣ် နကၠီညါလီၤဒ်န့ၣ်မးနီၤ, အန့ၣ်တစံယိၣ် ပှၤစံယိပှၤညီန့ၣ်လၢပှၤဟးတဲပှၤညီလၢ မၤခီ, မၤခီန့ၣ် ပှၤစံယိပှၤညီ. ကီၢ်သူလ့ၤအဒံးခိၣ်အံၤန့ၣ် အဂ့ၤဝဲယဲအံၤ, ဒီးအဒံးခိၣ်ဝဲအံၤန့ၣ် ကဲဒၣ်တၢ်ပာ်ပနီၣ်လိာ်သး, ပှၤရှင်းပြလိာ်သး, ပှၤညီလၢလိၣ်ဘၣ်ဒီးမၤ, မ့ၢ်တလိၣ်ဘၣ်ဒီးတမၤဘၣ်. မၤခီ မၤခီန့ၣ် ဘၣ်နၢ်ဟူလီၤ. တၢ်လၢပှၤစံယိတၢ်လၢ ပှၤရှင်းပြတၢ်ဖံးတၢ်မၤန့ၣ်, နခွဲးခြားမ့ၢ်တဘၣ်ဘၣ်န့ၣ်, ပ့နကီၢ်ပူၤ, အဘျုးတအိၣ်ဘၣ်. ခဲခဲအံၤ ပှၤကညီလီၤမၢ်နာ်က့ ပှၤဃုလၢလဲခိၣ်လီၤ. ပှၤဒီမါဝၤအ့ၣ်လိာ်သးနာ်က့ ပှၤရှင်းလၢလဲခိၣ်လီၤ. ပှၤမၤကီၢ်သူလ့ၤအဒံးခိၣ် ပှၤတဲလီၤလၢလဲခိၣ်န့ၣ် ခီဖျိလၢပှၤကညီလၢဘၣ်သးမၤန့ၣ် ကသ့ၣ်ညါဝဲဒၣ်လီၤ. မတၤလဲၣ်စံယိလဲၣ်. နသုဝဲသုကီၢ်သူလ့ၤအဒံးခိၣ်ဒီး သုမၤသုးက့ယဲၢ်တဘ့ၣ်လီၤ. သုကသူၣ်ထီၣ် ကီၢ်သူလ့ၤဖဲသုးက့ယဲၢ်တဘ့ၣ်, သုကလဲၤသူၣ်ထီၣ် federal လၢသုးက့လၢဝဲဃုဘ့ၣ်ယဲၢ်န့ၣ်ဧါ. ပဘၣ်သးလဲၣ်န့ၣ် ပကဘၣ်သ့ၣ်ညါ ပကဘၣ်လဲၣ်အပိစၢ်စဲလ့ၣ်. ပဘၣ်သးထီဒါဘၣ်န့ၣ် ပကဘၣ်ဃု point လၢပကဘၣ်ထီးဒ်လဲၣ် နၢ်ပၢၢ်. ထီဒါပှၤညီ ပှၤဘၣ်ကဟ့ၣ်ကူၣ်ဟ့ၣ်ဖးကဒါ ကၢၢ်လီၤနကီၢ်န့ၣ် သံဘၣ်လံ. ပှၤညီ အန့ၣ် ဘျီဒုးနတဲဂ့ၤညါ တထံၣ်န့ၣ်နီၤ ဂ့ၤညါတထံၣ်န့ၣ် ခဲထဲလ့ဆၢဒုးန့ၣ် အဒုးဒါမနုၤမးတအိၣ်လၢၤဘၣ်နီၤ နတဲဂ့ၤညါပှၤတၢ်န့ၣ် ယီၤမးတဟဲမၤဆူၣ်လီၤဘၣ်. ပှၤတဲကီၢ်သူလ့ၤအဒံးခိၣ်န့ၣ် အဂ့ၤယဲၢ်န့ၣ် ပှၤမၤဝဲကဲန့ၣ် ပှၤသူဝဲကဲန့ၣ် ပှၤဘၣ်လဲၤတဲဂ့ၤထီၣ်ခီပညီကဲလီၤ. ဟါ ပဝဲဒၣ်ကီၢ်သူလ့ၤန့ၣ် ခွဲးထွဲအီၣ်သးလံ အဒုၣ်ဒါတအိၣ်လၢၤဘၣ်. အိၣ်ဒီးသုန့ၣ်နီၤ သုဘၣ်သးပ့ၤပိာ်လၢပယီၤသုဒုၣ်ဒါအါဝဲဒၣ်န့ၣ်, သုလီၢ်ခၢၣ်သးပယီၤဒုၣ်ဒါဟၢ သုလီၢ်ခၢၣ်သးဒုၣ်ဒါလဲၤလဲၤ သုသုးက့ယဲၢ်ဒုၣ်ဒါလဲၤလဲၤ, ဒီးသုပှၤသုးဖိအကျါ သုပဒိၣ်အကျါဒုၣ်ဒါလဲၤလဲၤ, သုခိၣ်နူာ်တအိၣ်. နတဲဂ့ၤပှၤတၢ်န့ၣ်, ဘျီဒ်န့ၣ် ပှၤကညီထံဖိကီၢ်ဖိကမျၢၢ်သ့ၣ်တဖၣ် အတၢ်ဆိကမိၣ်မ့ၢ်တလဲၤသးလၢအဂ့ၢ်အဝီသ့ၣ်တဖၣ်ဘၣ်န့ၣ် အသးကလဲၤသုပဲမ့ၢ်နီၤ အတၢ်အိၣ်သးန့ၣ် ကလဲၤ အဝဲန့ၣ်ဒ်နသးကိၢ်, နသ့ၣ်ညါလၢနကစၢ်ခိၣ်နၢ်မၤတၢ်တလိၤတဃီၤဘၣ်အဃိန့ၣ် နကိၢ်လၢလၢထံဖိကီၢ်ဖိသ့ၣ်တဖၣ်န့ၣ် ကပိာ်ပှၤခံ. အဝဲန့ၣ် အစၢဖျါဝဲဒၣ် ရှဲရှဲလီၤ. ယကတဲသုလၢခံန့ၣ် သုမ့ၢ်ဟဲတဲထီဒါပှၤညီန့ၣ်မး, သုခိၣ်သုနၢ်တၢ်ဂံၢ်စၢ်ဘါစၢ်ဟဲပာ်ဖျါထီၣ်တဂ့ၤ. သုခိၣ်သုနၢ်ဒၣ်လီၤထွံလၢပှၤလီၢ်ခံလံ. အဃိန့ၣ် ပှၤမၤတၢ်ပှဲၤမံၤလဲၣ်န့ၣ် ဘၣ်ဟးခဲဝဲဒၣ်. သးကိၢ်လၢထံဖိကီၢ်ဖိတလူၤအီၤလၢ တလူၤလၢၤဘၣ်. ထံဖိကီၢ်ဖိအိၣ်က့ၤလၢအဝဲသ့ၣ်ထၢပူၤန့ၣ် အ 100 န့ၣ် အိၣ်တ့ၢ်က့ၤ 40 လီၤ. ဝဲ 60 န့ၣ် ပှၤထံၣ်အဝဲသ့ၣ်လၢ အာဏာရှင် လီၤ. ပှၤထံၣ်အဝဲသ့ၣ်လၢမ့ၢ်မီၤစိရိၤလီၤ. ပှၤဒီဒီဒူၣ်လံ, နမၤမးတကဲလၢၤဘၣ်, နဖီၣ် phone မးတကဲလၢၤဘၣ်, နလီၤဘှံးလီၤတီၤဘၣ်ဒံး တဘၣ်လိၣ်ဟးကွဲန့ၢ်ဘၣ်. န့ၢ် 4 ကလး 5 ကလးလံခဲခဲအံၤန့ၣ်, 4 လါတီၢ်ဖုလီၤ, န့ၢ်စဲးစှၤဒံးလီၤ. စဲးမးတယၢဒံးဘၣ်. အန့ၣ်မးန့ၣ် နသုခိၣ်သုနၢ်တၢ်ယိးတၢ်နါတရဲတခးတဒူၣ်န့ၣ် ဟးလူၤဖီၣ်ဒံးတၢ်ဒံး. နမ့ၢ်ပျီဝဲ free မး, သုးက့နွံဒိၣ်အဒိလၢပျီ, မ့မ့ၢ်နသုခိၣ်နၢ်န့ၣ် ကဲထီၣ်ထွံၣ်လၢာ်လၢထုး သုခိၣ်သုနၢ်သးခိၣ်လၢတဘၣ်သးကဲထီၣ်ထွံၣ်ဒံးဘၣ်အဃိန့ၣ်, ပၢဆူၣ်ပၢစိးဒၣ်ကမျၢၢ်လၢကဘၣ်လူၤအီၤ, ပှၤမၤသးလၢဟးဖီၣ်ဝဲညီ, အဝဲန့ၣ်သုခိၣ်သုနၢ်, အအၢန့ၣ်မးဒံးထွံၣ်န့ၣ်, တဲလၢမ့ၢ် online တဂ့ၤ, တၢ်လၢခိၣ်နၢ်လၢအသးလီၤပှၤကညီန့ၣ်, အကိးက့စးစဲး, လၢထံဖိကီၢ်ဖိကဘၣ်အိၣ်, နခိၣ်နၢ်ကကိးက့စးစဲးအိၣ်ဖဲလဲၣ်. အကစၢ်ဟံၣ်ဖိဃီဖိလဲၤပှ့ၤန့ၢ်အဟံၣ်လၢမုၢ်ယုၢ်, လဲၤပှ့ၤန့ၢ်ကါလၢမုၢ်ယုၢ်, လဲၤပှ့ၤယိၤတၢ်ဂီၤခိၣ်လၢမုၢ်ယုၢ်လၢမဲဆီးလၢကံၢ်မဲ, နသုအသုဟးအိၣ်လၢပှၢ်ကျါ, မူဝဲဒၣ်သုလဲၤထိၣ်လီၤဃုာ်, သုဘၣ်သးကဲကုၢ်န့ၣ်ကဲသုန့ၣ်, ပှၤညီလၢမ့ၢ်ဘၣ်သးပူၤဖျဲးန့ၣ် ပူၤဖျဲးထီၣ်ထီၣ်ဝဲ, နဝါ သုတစံယိၤ, ဘျီန့ၣ်သုတဲအါဝဲဒၣ်ပဝဲပခိၣ်ပနၢ်သ့ၣ်တဖၣ်န့ၣ်, သုတဲအၢဝဲဒၣ်ပခိၣ်ပနၢ်လၢ ယကတဲနၤ, ပမ့ၢ်တအီၣ်ဆၢဘၣ်န့ၣ် ပသးတဃဲးဘၣ်. ဖဲပှၤကတဲ, ပတၢ်မၤအိၣ်န့ၣ်ပမၤလီၤ. ခဲခဲအံၤန့ၣ် ပတဲဒၣ်အံၤန့ၣ် မ့ၢ်ဘၣ်ဆဲးခွဲးဘၣ်သုတဘၣ်ဘၣ်န့ၣ်, သုသးကိၢ်လၢသုခိၣ်သုနၢ်အခံဖျါထီၣ်ဟီလီၤ. ထံကီၢ်ကိးဘ့ၣ်ဒဲး, ထံဖိကီၢ်ဖိအိၣ်ဒီးတၢ်ခွဲးတၢ်ယာ်လၢ ကဝ့ၤဖးဝဲဒၣ်ခိၣ်နၢ်, ကတဲဝဲဒၣ်ခိၣ်နၢ်, သုဝဲသုအိၣ်လၢကီၢ်သူလ့ၤအပူၤဒီး သုခိၣ်နၢ် သုထံသုကီၢ်မးတအိၣ်ဒံး သုတၢ်သဘျ့မးတအိၣ်ဒံးဘၣ်ဒီး ကမျၢၢ်ထံဖိကီၢ်ဖိဝ့ၤဖးသုတဘူၣ်, သုကလဲၤပၢထံပၢကီၢ်အံၤလီၤ. သုကပၢကီၢ်အံၤဒီးထွံၣ်န့ၣ်, ထံၣ်ဒီးတပျၢ်ဂဲၤဆၢထၢၣ်, ပှၤဟဲခီလီၤသုကီၢ်မးန့ၣ် သုပၢတသ့ဘၣ်တဲသု, အန့ၣ်သုစ့ၣ်သုတၢ် ဟးကိးန့ၢ်ဆူၣ်အဒုးအဖိန့ၣ်, လဲၤဒိးကဲသုးန့ၣ်, ကလဲၤကီၢ်ပယီၤကီၢ်ဆၢဖှိၣ်ဒီး နလဲၤပာ်ဖှိၣ်သးလၢကီၢ်မိၢ်ပှၢ်န့ၣ်မး, ဘၣ်ဒုးမတၤဒုးအိၣ်လီၤ. တကွဲမးတအိၣ်လၢၤဘၣ်နီၤ, တတဲအၢဝဲဒၣ်ပခိၣ်ပနၢ်သ့ၣ်တဖၣ်န့ၣ်, ဒ်သိးဒီး ခဲနံၣ်ခိၣ်နၢ် ကရၢမိၢ်ပှၢ်ခိၣ်နၢ်သ့ၣ်တဖၣ်န့ၣ် တဲအၢ အန့ၣ်နစံးအိၣ်ဒၣ်ကီး, ဘျီဒ်န့ၣ် ယကတဲနၤ, ဒ့မုၣ်ဧၢ, နမ့မ့ၢ်ပှၤ နမ့မ့ၢ်တၢ်ဖံးတၢ်မၤတခါလၢအမ့ၢ်အတီန့ၣ်နီၤ, နဒိဝဲဒၣ်ခိၣ်ဂီၤတခါန့ၣ်နီၤ, နတလိၣ်ဘၣ်မၤပာ်ခူသူၣ်ဝဲဒၣ်လၢမုၢ်ယုၢ်ပူၤဘၣ်, နတလိၣ်ဘၣ်မၤပာ်တဲလၢမုၢ်ယုၢ်ပူၤဘၣ်, နတလိၣ်ဘၣ်မၤပာ်တဲဝဲဒၣ်လၢယိၤကီၢ်ပူၤဘၣ်, နတလိၣ်ဘၣ်မၤပာ်တဲလၢပှၤကညီလၢနၢ်န့ၢ်ဝဲအိၣ်အစုပူၤဘၣ်, ဟဲက့ၤကၠီလၢကီၢ်ပယီၤသ့ကီးလီၤ, နမ့မ့ၢ်ပှၤ ကဲကီးကၠီဘူၣ်ဝဲလဲၣ် တၢ်ယိးတၢ်နါတရဲတခါ, ထံၣ်ဒီးခွါဖဲလၢ ဃိၣ်လိာ်ကျိကၢၢ်ခိၣ်န့ၣ် စံးပၠးတၢ်, နက့ၤကၠီဘူၣ်ဧါ, အဘၣ်လီၤ, မီၤစိရိၤအိၣ်ခိးဖီၣ်နၤ, တမ့ၢ်ပယီၤမီၤစိရိၤဘၣ်, ပှၤကညီမီၤစိရိၤ, တၢ်မ့ၢ်တၢ်တီဒ်တၢ်မ့ၢ်တၢ်တီလံ, ဘၣ်ဆၣ်သနာ်က့ ခီဖျိလၢအိၣ်ဒီးမီၤစိရိၤအဃိသတးန့ၣ် ပှၤဘၣ်ဟးပာ်ဘံၣ်ပာ်ဘၢဝဲ, အန့ၣ်နသုခိၣ်သုနၢ်အဆင့်အတန်း လံာ်အိၣ်ဒီဒူၣ်လၢပကိာ်ပူၤအံၤ, နခိၣ်နၢ်မၢပှၤစဲန့ၣ်ဆူမံၤပှဲၤဂၤလံလဲၣ်, ဟါ, ပှၤမၤကီၢ်သူလ့ၤအဒံးခီၣ်ပှဲၤဂၤ ဘၣ်လဲၤစဲမံၤပှဲၤဂၤလံလဲၣ်. အဃိန့ၣ် တဲနၤဒ့မုၣ်ဒါ, နတဲလၢနညါဘီၣ်နမးယၤ, တဘၣ်နီတမံၤဘၣ်. ယဲယအိၣ် 35 နံၣ်လံ, နုာ်လီၤ 35 နံၣ်လံ. နဲနၤဒ်နတဲလၢနညါဘီၣ်နမးယၤ ကၠီတလၢာ်ဒ်နကအိၣ်ဖဲ 28, 29 ယၤ ပတသ့ၣ်ညါဘၣ်. သးနံၣ်အရ့တဒိၣ်ဘၣ်. တၢ်သးနညါဘီၣ်ဒ်နတၢ်ဆိကမိၣ်စှၤ ကဲသိးနတဲဒ့မုၣ်ခဲန့ၣ်စံး, ခဲန့ၣ်စံးဝဲနဟ့ၣ်ကူၣ်ဟ့ၣ်ဖးတၢ်လီၤ. ကဲသိးဒီးလၢကမျၢၢ်ထံဖိကီၢ်ဖိ သုတဘၣ်ကီဘၣ်ခဲဒီး ကညီမီၤစိရိၤတဂ့ၤန့ၣ်, အတဲန့ၣ်တကမၣ်ဘၣ်. ဟုၣ်မၤဘျါတၢ်ဘၣ်န့ၣ် မ့မ့ၢ်တၢ်ကရၢကရိလၢအဟုၣ်အဘျါဘၣ်န့ၣ်, ဒီးဒ်န့ၣ် အဂၤတမံၤ, တလိၣ်ဘၣ်ပာ်ခူသူၣ်ကီးလၢသ့ၣ်တၢ်ခံပူၤဘၣ်, ဝဲပခိၣ်ပနၢ်န့ၣ်, နဲနခိၣ်နၢ်န့ၣ် အမ့ၢ်ဂ့ၤန့ၣ် ဒိးအီၤနခံန့ၣ် ကဲသိးနတဲခဲန့ၣ်စံးန့ၣ်, နမ့ၢ်တဲလၢမ့ၢ် online န့ၣ်, ပဝဲဒၣ်ပခိၣ်ပနၢ်နာ်န့ၢ်မးမ့ၢ် online န့ၣ်, လဲၤဟံးလၢမ့ၢ် online မ့ၢ်ယၤ, နဲနာ်က့နမ့ၢ်တဲလၢနခိၣ်နၢ်ဂ့ၤန့ၣ်, ဒိးနခံလၢနခိၣ်နၢ်န့ၣ်, မၢပှၤဟီဒိးဘီနခံဒီး, ဖိအါထီၣ်ဒံၣ်အါထီၣ်လၢတၢ်အၢတၢ်သီအကျါတဂ့ၤ. နဝါ အတဲဝဲဒၣ်, ဝဲဒၣ်ပဘၣ်မၤလၢတၢ်ကိၢ်ကျါ ဘၣ်မၤလၢဃုာ်ပူၤ, အဃိန့ၣ် ပမဲာ်သၣ်ပှၢ်န့ၢ်စကဲမူ တဲဝဲဒၣ်, ပှၤလဲၤ comment အီၤတဂၤလၢနမဲာ်သၣ်န့ၣ်ပှၢ်န့ၢ်စကဲမူမး, ပဝဲဒၣ်အံၤပလၢ်အံၤန့ၣ် filter တပၢ်, အဝဲဒၣ် original လီၤ. တမံၤဂ့ၤတမံၤဂ့ၤန့ၣ်, ပဟဲလီၤ, ပမိၢ်ပၢ်တဒ်သိးဘၣ်ဒီး ပဟဲလီၤတဒ်သိးဘၣ်လီၤ. အတဘၣ်နီတမံၤမံၤဘၣ်. နဂ့ၤယဂ့ၤယလၤဧၢ နဖျါပှၢ်နဖျါဘီၣ်, အတဘၣ်နီတမံၤမံၤဘၣ်. တၢ်လၢအဘၣ်န့ၣ်မး, ပမၤလၢပှၤကလုာ်အဖီခိၣ် ပတဲလၢပှၤကလုာ်အဖီခိၣ်န့ၣ် ပကဘၣ်တဲလၢတၢ်မ့ၢ်တၢ်တီ, ပတဘၣ်ဟးအိၣ်ဃူတၢ်ဘျၣ်ဘၣ်. ဖဲမုၢ်ကၢၤန့ၣ် ဒူၣ်ဒွဲၣ်ခဲန့ၣ်စံးချၢဒံး, နတဲလၢနမဲာ်သၣ်န့ၣ်လဲၤလီၤ, ဒီးအတဲလၢအမဲာ်သၣ်အံၤနာ်က့ကလဲၤဝဲက့ၤလီၤ. ကျီလၢကွါကွါ, ကွါမဲကဘၣ်, အဝဲဒၣ်ကဘၣ်လူၤတၢ်ခီ လၢခံန့ၣ်မး သုတၢ်အိၣ်မူန့ၣ်, သုတၢ်တဲအိၣ်န့ၣ်, တဲဂီၤ, တဲကဲသိးလၢသုတၢ်ထံၣ်န့ၣ်, တဘၣ်နီတမံၤဘၣ်, တလိၣ်ဟးစံးသိးပှၤကညီလၢ မတဂၤမတဂၤလၢၤဘၣ်, တလိၣ်ဟးဒိလီၤပှၤမဲာ်သၣ်ကဲကဲလီၤကဲလၢၤဘၣ်, ကွၢ်လီၤသုသးန့ၣ်, သုဖျါလီၤပျံၤဒိၣ်ဒံး ဘျီသုဟးဂီၤသုခိၣ်သၣ်ဃံလၢ အဝဲဒၣ် phone ပူၤန့ၣ်, ဘၣ်အၢဘၣ်သီ, သုအံၤသုအီလုၢ်ထံမ့ၢ်ဝံၤနာ်က့ တဖျါအီလုၢ်ထံဝံၤဘၣ်. သုဆိကမိၣ်ပအိၣ်လၢကီၢ်ချၢအံၤန့ၣ်, ပမၤတၢ်မၤ, အဝဲဒၣ်ပမၤတၢ်မၤဘီၣ်န့ၣ်, ပဘၣ်ဆၢထၢၣ်ဒီတနံၤယဲလီၤ. ဟဲမၤပျး ပှၤကညီလၢမၤတၢ်မၤ ဟဲမၤတၢ်မၤလၢကီၢ်ချၢတကဲဘၣ်ဒီဒူၣ် ဘၣ်ဆၢထၢၣ်ဒီနံၤ, ပှၤကညီလၢ ဝဲဒၣ်ကဲသိးဒီးပှၤဘၣ်သ့ၣ်မ့ၢ်ဘၣ်က့ၤဖဲးဃုာ်, ပဖဲးဃုာ်တကဲက့ၤဘၣ်လၢတၢ်ကိၢ်ကျါ, တၢ်လၢတၢ်မၤနၤတနာ်ဘၣ်တအိၣ်နီတခါခါဘၣ်. အတလိၣ်လၢပှၤညါဘီၣ်ပှၤညါပှၢ်မၤတၢ်မၤနၤနမၤတၢ်မၤဖှီၣ်ဘၣ်. အဃိန့ၣ် က့ၤသိၣ်လီၤဖဲနကစၢ်ခိၣ်နၢ်န့ၣ်, နခိၣ်နၢ်မ့ၢ်ဂ့ၤန့ၣ် ပိာ်အခံန့ၣ်, ပှၤမ့ၢ်ပိာ်ပှၤအဂၤအခံန့ၣ် တလိၣ်နခိၣ်နၢ်မၤတံာ်တာ်ဘၣ်. ဝံၤန့ၣ်သုက့ၤကွၢ်လၢသု comment တဒူၣ်န့ၣ်, ပှၤအီသးဒုးတဲဒၣ်ကနး, ဘီတဲဘၣ်နီၢ်ဆိလၢပှၤတဲဒၣ်တဘၣ်နီတဖျၢၣ်ဖျၢၣ်ဘၣ်, အကစၢ် comment တဒူၣ်န့ၣ်မး နလဲၤဖးဒ်န့ၣ် နကဆိးက့သံ. ပှၤလဲၤ comment အီၤတဒူၣ်န့ၣ် သုလဲၤဖးပျးစါ. အိၣ် ပှၤလဲၤ comment အီၤတဒူၣ်အံၤန့ၣ် အဖျၢၣ် 10 ဒီးမ့ၢ်ဂ့ၤတဖျၢၣ်ပတတဲဘၣ်. အဖျၢၣ် 30 ဘၣ်န့ၣ် ပှၤလဲၤဆှၢထီၣ်စုမုၢ်ကျၢၢ်တဂၤန့ၣ်, နအိၣ်လၢသုးက့ယဲၢ်ပူၤ, နတၢ်ဃုသ့ၣ်ညါအိၣ်ထဲလဲၣ်, နနီၢ်ကစၢ်ထဲလဲၣ်, က့ၤသယၢၢ်လီၤက့ၤနကစၢ်သးန့ၣ်, နၢ်ပၢၢ် ပှၤသုးဖိလၢကဲသုးဒူၣ်န့ၣ် ကဲတခွဲဆးလီၤ. တသ့ၣ်ညါခိၣ်နၢ်တၢ်ဖံးတၢ်မၤနီတမံၤမံၤဘၣ်. ပှၤမၢခးဒီးခး, ပှၤဟ့ၣ်လီၤကျိချံအဖျၢၣ် 100, ခးမ့ၢ်လၢာ်, ပယီၤဟဲထီၣ်ဘၣ်ဃိထံယဲၢ်န့ၣ်လီၤ. ယကတဲသု, တလိၣ်စ့ၢ်ကီးလၢကီၢ်ပူၤဘၣ်. နဝၤ, မၢသုခိၣ်သုနၢ်မၤန့ၢ်သု passport မဲာ်ချ့ ဒုးဒၣ် 78 နံၣ်လံဒီး ထံဖိကီၢ်ဖိတၢ်ဂီၤခိၣ်တဂၤတအိၣ်ဘၣ်, passport တဂၤတအိၣ်ဘၣ်. အထံဖိကီၢ်ဖိမ့ၢ်ဟးဃ့ဘှၣ်ယၤန့ၣ် မၢပှၤက့ၤလီၤလဲလဲ, ကဟဲလၢပှၤအိၣ်တအိၣ်နီတဘျီ. သုလီၤမဲာ်ဆှးထဲလဲၣ်န့ၣ်, တၢ်ပၢတၢ်ပြးလီၤထွံထဲလဲၣ်, ဟးဂီၤထဲလဲၣ်, က့ၤပဲာ်ထံနီၤဖးက့ၤ. အဃိန့ၣ် ပှၤညီကဲဒူၣ်အံၤ ဟဲထီဒါနၤနာ်က့ နကဘၣ်စံးပၠးဘၣ်အီၤတၢ်, နကဘၣ်က့ၤစံးပၠးအီၤ နမ့ၢ်ဘၣ်မၤလိလံာ်, နကဘၣ်က့ၤမၤလိအီၤစးလၢ အဝဲဒၣ် နကဘၣ်က့ၤစးထီၣ်မၤလိလၢ အဝဲကးခီၣ်ထံးခးကဝီၤန့ၣ် နဆိကမိၣ်တၢ်ဘီၣ်နၤ, လိၣ်လိၣ်ကနၢ်ပၢၢ်တၢ်ဒံးဝဲအံၤ. သုးက့ယဲၢ်န့ၣ် မၢစါအိးထီၣ်ပၠးဝဲမး, ဟဲဒိတၢ်ဂီၤန့ၣ် ပတဖီၣ်ဘၣ်န့ၣ်, နသုးက့ယဲၢ်ကဒိကီၢ်သူလ့ၤအဒံးခိၣ် မ့ၢ်ကဒိ KNU အဒံးခိၣ်လဲၣ်. သုတြီမးန့ၣ် ပှၤဒိန့ၣ်ဒီဒူၣ်ဒံး, ပှၤဘၣ်အပာ်ခူသူၣ်ခီဖျိလၢကညီမီၤစိရိၤသ့ၣ်တဖၣ်န့ၣ်န့ၣ် ဟးမၤဒၢၣ်မၤလီၤတၢ်, ဟးဖီၣ်တၢ်, မၢပှၤစဲန့ၢ်ဆူၣ်မံၤ, မၢပှၤအၢၣ်လီၤန့ၢ်ဆူၣ်အတၢ်ကမၣ်. အဝဲန့ၣ်ကညီမီၤစိရိၤ, ကညီမီၤစိရိၤလၢပယီၤမီၤစိရိၤခးလိာ်သးန့ၣ် တၢ်သဘျ့တန့ၢ်နီတဘျီဘျီဘၣ်. နၢ်ပၢၢ်ဧါ, ဘၣ်သးထီဒါတၢ်, တဲဒၣ်အီၤဒ်န့ၣ်, တဖျၢၣ်လီၢ်လီၢ် တဲမ့ၢ်တဘၣ်ဘၣ် တဲဝဲတဂ့ၤ, မၤဟီၣ်စးလိာ်သး, ဝဲအံၤ message လိၤလိၤလၢနအိၣ်လီၤ. ယသးခုဒိၣ်မးလီၤ. ယသကိးမုၣ်နီၢ်ဆၢတိၢ်ပာ်တ့ၢ်ယၤ ဟဲဖျါအီၣ်ကဒါလၢသုတဒူၣ်အံၤ, အဘၣ်လဲၣ်, ယဲယၤန့ၣ်မး, သုကဲယ entertainment တခါလီၤအဃိန့ၣ် တၢ်ဘျုးလီၤ. နၤလၢအဂ့ၤကိးဂၤဒဲး.